ညၣ်လူၤဖးဒိၣ်ဒီးခုဘၣ်, ဝါ, လီၤတံၢ်ကျါခုခုဘၣ်, ကွၢ်ဂ့ၤမးနီၤ, ညၣ်ဂီၤမဲ, ပညၣ်ကိးဒီးဝဲ, ဖးန့ၣ်လီၤနီၤ, ညၣ်ကိးဟး, ညၣ်အံၤခါနီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ, ညၣ်ဂီၤမဲအံၤခါဒီးဝံၣ်ဝံၣ်လီၤ, ဝံၣ်လီၤတံၢ်ကျါလီၤဒီပုၢ်ဝဲၢ်, ဝံၣ်ဒီးလံဒီပုၢ်ဝဲၢ်, ညၣ်ဖိနီၤ, ညၣ်ဖိကသူ, ညၣ်ကိၣ် ညၣ်လူၤ ညၣ်ကမၤကသူဒီး, ဝံၣ်ဝံၣ်လီၤနီၤ, ဝံၣ်ဝံၣ်, ဒီပုၢ်ဝဲၢ် ဝံၣ်ဝံၣ်လီၤနီၤ, ညၣ်ဂီၤမဲကါဒီပုၢ်ဝဲၢ်, ဝံၣ်မးဒီပုၢ်ဝဲၢ်, အီၣ်ဘၣ်တကိးကိးဂၤနီၤ, ပဒံခး ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတအိၣ်သးယၤကၠီဒၣ်ယၤဒီးလံနီၤ, တဂီၤညါဒီး ပကဟဲကွၢ်အီၣ်ကၠါဒီးလီၤဒီပုၢ်ဝဲၢ်နီၤ, ဘၣ်ခၢၣ်ဘၣ်ဘၣ် ပကနဲတဘိအံၤဃုမးနီၤ, ဆိကမိၣ်ကနဲအဃုမး, ဘၣ်တီန့ၣ်, နဲနီၤ, မ့ၢ်နဲတဘိခံဘိသ့ကဲလီၤနီၤ, တနံၤညါဒီးပဟဲတၢ်ဒီး, ဆံတနၣ်ရံၣ်တခီ, တဲလၢမုၢ်ထူၣ်န့ၣ်, နံၤလၢဂ့ၤလီၤနီၤ ဝဲဒီးဒီပုၢ်ဝဲၢ်ဒီး, အဝဲ, ခဲကဲဒီးပက, ကဲလီၤပကၠါအီၤဒီပုၢ်ဝဲၢ်ဒီး ပဟဲကၠီဒီးပှၤတခိၣ်မး, ဆိကမိၣ်တနံၤညါပကဝီၤခံထံၣ်ယၤဃုမး, ပကဝီၤတၢ်လီၢ်နီၤ ဒီပုၢ်ဝဲၢ် ကမၤလၢမၤခံဘိလီၤ ပကဝီၤ ပထုးထီၣ်ဖဲန့ၣ်လီၤ ပကဟဲက့ၤဝီၤတ့ၢ်တဝီၤ, ဘျီဒီးလၢတၢ်ပကိၢ်ခါဘျီ ပကဃ့ကၠါမ့ၢ်လီၤ ပကတွ့ဒီးတဝီၤ, ဘျီဒီးပကကွ့လီၤဒီးပှၤတထံၣ်, မ့ၢ်တၢ်ဖီလာ်ပှၤပတကွ့ပှၤဘၣ်, ပကဝီၤဆိကၠါကၠါန့ၣ်လီၤ, ပတဲဘၣ်ပလီၢ်လီၤ, ပကတွ့လီၤကၠါအီၤနီၤ ဃုမး, မ့ၢ်တၢ်တီဒီးကနဲတဘိနီၤ, ဘၣ်တီန့ၣ်ခုခုဘၣ်, တၢ်တၢ်န့ၣ်ယဲမံၤယထၢလၢအနၣ်ရံၣ် 15 ခုဘၣ်, မ့ၢ်, မ့ၢ်ဒုးဆူၣ်တပှၢ်လီၤတၢ်, ဆူၣ်ဖးန့ၣ်, နီၣ်ဂံၢ်တၢ, နီၣ်ဂံၢ်တၢလီၤ, မ့ၢ်, တၢ်မၤမးဖုဘၣ်, မ့ၢ်, မ့ၢ်, ဖုဘၣ်တၢ်ကျဲအိၣ်ဒီးတဃိတဃာ်ယၤမး, တဃိတဃာ်အိၣ်ထံန့ၣ်, တဃိတဃာ်အိၣ်မးညၣ်အိၣ်ဝဲ, မ့ၢ်က့ တၢ်ပာ်တဟဲလီၤဘၣ်နီတဘျီနီၤ, နီတဘျီဘၣ်, ပကတၢၢ်လီၤကၢ်ဖဲမးဒီး, လၢပကလဲၤထီၣ်တွ့စီး တွ့တွ့တွ့လီၤ ပမၤဘၣ်ဒီးခီၣ်မ့ၢ်လီၤ ပကတွ့လီၤ တွ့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 ဃီလၢန့ၣ်ပာ်ဘျီဒီး ပကဟဲက့ၤတွ့ဃီဖဲလီၤ, မ့ၢ်မ့ၢ်, ထုးထီၣ်ဖဲတၢ်လီၢ်မးနီၤ, မ့ၢ်, ပကတွ့ဃီဖဲတၢ်လီၢ်န့ၣ်ဘျီ ပကတွ့ဃီဖဲန့ၣ်နီၤ, မ့ၢ်, ဆိကမိၣ်မ့ၢ်ဘၣ်တီပကန့ၢ်ညၣ်တဘိ, န့ၣ်န့ၣ်န့ၣ်, မ့ၢ်, ကဲ ဒီပုၢ်ဒီဝဲၢ်ကဃဲလီၤဆိဒ်နီၤ, ဃဲလီၤလီၤဒီးပျၢ်လီၤဘၣ်တကိးနီၤ, မ့ၢ်, ကဲ ဒီပုၢ်ဒီဝဲၢ်, ယၤဒုးဃဲလီၤဘှံးလံနီၤ, မ့ၢ်, ပျၢ်လီၤဘၣ်တကိးဟီဒီပုၢ်ဝဲၢ်, တနံၤညါဒီးဆိကမိၣ်တၢ်ပျၢ်လီၤမ့ၢ်ဝံၤဘျီဒီး ကွၢ်ဘၣ်ဒီး လိၣ်ကွၢ်ဘၣ်တဘၣ်ဃီဒီး, ကွၢ်ဘၣ်လၢပကတွ့ဃီန့ၣ်လီၤ, ပကမၤလိာ်ဒီးကိာ်ပိာ်လီၤနီၤ ခီမနီၤ, ပတွ့မ့ၢ်ကတၢၢ်လီၤဒီး ပကလဲၤတွ့ဃီလိာ်လၢပပာ်အီၤဒီပုၢ်ဝဲၢ်နီၤ, မ့ၢ်ဘၣ်တီဒီးပကန့ၢ်အီၤတဘိနီၤ, ပဒီးပဟဲတွ့ဃီဒီပုၢ်ဝဲၢ်နီတဘျီဒံးဘၣ်နီၤ, နီတဘျီဒံးဘၣ်နီၤ, နီတဘျီဒံးဘၣ်, အိၣ်တွံၢ်လၢကမၤကံပူၤလီၤ ဟဲတွ့လီၤကဲန့ၣ်ဟီ, တၢ်ထံပူၤလၢပတွ့တုၤနီတဘျီဘၣ်, မ့ၢ်, ပဟဲတွ့လီၤတုၤကုးဖိမးမးလီၤနီၤ, မ့ၢ် ခီဘၣ်ကွၢ်အံၤဘၣ်, မ့ၢ်ဧါ, ညါဃုအဘၣ်တကိးဒီးညါလၢနိၣ်ပူၤနီၤ ဒီပုၢ်ဒီဝဲၢ်, ကမၤပူၤ, မ့ၢ်တနံၤဂီၢ်နံၤဂီၢ်န့ၣ် မုာ်မး, မ့ၢ်ကထဲမ့ၢ်ဂီၢ်န့ၣ် ဆိကမိၣ်ဒီးမ့ၢ်လဲၤကွၢ်လၢသူမဲာ်ကျိၤနီၤ မ့ၢ်, မ့ၢ်မၤစၢ်တမံၤကဲနီၤ, မ့ၢ်, တၢ်လၢခီဃၢၤယၤကဲတၢ်အဲၣ်ဘၣ်, ဘၣ်ကွၢ်နီၤ, ကဲဘၣ်ကတၢၢ်တၢ်ဝဲန့ၣ် ကညါလၢ ခီဘိ, ဘိလဲၤယူၤသူမဲာ်ကျိၤကိၣ်အိၣ်ဒၣ်ဒီး, အဘၣ်ဒီးမုၢ်ဒံး, မ့ၢ်ကၠီလၢမုၢ်ဂၤခိၣ်မီၤဒီး သးပ့ၤနီၣ်လၢခိၣ်မီၤဖဲ, ခိၣ်ဖျီၣ်, မ့ၢ်မုၢ်ဂၤခိၣ်ဖျီၣ်ဖဲန့ၣ် လၢကိညါတဲာ်, ခုပာ်ပျၢ်လီၤကၢ်လံ ဒီပုၢ်ဒီဝဲၢ်ခဲခါ, မ့ၢ်ဒီပုၢ်ဝဲၢ်ကပျၢ်လီၤဆိဒ်နီၤ, လၢပျၢ်လီၤမ့ၢ်ကတၢၢ်မး တိၤလီၤသးလိၣ်န့ၢ်ပာ်နီၤ ဒီပုၢ်ဝဲၢ်နီၤ, မ့ၢ်, ကဲ ဒီပုၢ်ဒီဝဲၢ်နီၤ ခဲခါဒီးပျၢ်လီၤကၢ်ကတၢၢ်လံနီၤ, မ့ၢ်, ဘျီကလဲၤတွ့ဂီၤလၢန့ၢ်ပာ်နီၤ ခီမီနီၤ, မ့ၢ်, ပကလဲၤတွ့ဂီၤလၢန့ၢ်ပာ်ဘျီဒီး ပကက့ၤဝီၤလီၤနီၤ, မ့ၢ်, ခံပူၤနီၤ, မ့ၢ်, ဆိကမိၣ်ဒီးမ့ၢ်ဘၣ်တီပကန့ၢ်တဘိဒီပုၢ်ဝဲၢ်, မ့ၢ်, ယထံၣ်ဆ့ၣ်နီၤဖဲ ယထံၣ်ညၣ်မီၤတၢ်ဘျၢဘိလံကဘၣ်, ညၣ်မီၤတၢ် ခီမီကဲ ယဘိမီၤတၢ်လၢဖီခိၣ်, ကံလံကံလံကဘၣ်, အက့ၤကံလၢပှၤကိးပူၤလဲၣ်, လၢကၢ်ကိးပူၤဝဲ, ပှၤအိၣ်လၢဘၣ်ထံ မုာ်မးထံချံတံၢ်, တၢ်တီညါ ထံချံဘၣ်ယၤတၢ်ဒုး, ဃုအဘၣ်တကိးဒီးညါလၢကဘၣ်ပူၤနီၤ ဒီပုၢ်ဒီဝဲၢ်, မုာ်မုာ်လီၤဒီပုၢ်ဝဲၢ် ဃုအဘၣ်တကိး, မုာ်မး, ခဲကီးပထုးထီၣ်တၢ်တဝီမ့ၢ်ဝံၤဘျီ ပကက့ၤဃဲကွံာ်လီၤ ပကလီၤပျးကွၢ်ဒီးလၢန့ၢ်ပာ်တဝီဒီး, မ့ၢ်, လီၤဒီးပကဟုးလိာ်ဒီးပှၤနီတထံၣ်မး, မ့ၢ်, မ့ၢ်တၢ်ပာ်ဒုးကၠီပ့ၤတၢ်ပာ်စုပှၤအဲၣ်တၢ်မ့ၢ်သးကဲ တၢ်ကဲတၢ်ခီအါ, လၢအါနီၤ, လၢပံၤလၢမ့ၢ်ကဲအါဘျီ ဃဲကၢ်တကဲ, ဃဲပှၤတကဲ, ကဲ ပကတွ့ဂီၤဆိဒ်နီၤ, တဝဲသးလၢန့ၢ်တပာ်ဒီး ဒီပုၢ်ဝဲၢ်, ဝဲဒ် နံၤညါပကိးဘၣ်ဘိဘိနီၤ ခီမီနီၤ, မ့ၢ်, ကဲ ဒီပုၢ်ဒီဝဲၢ် ခါခါအံၤနီၢ်ခုပာ်တွ့ဃီၤစၢ်ပာ်ကမၤဝဲလံ, တွ့လီၤစၢ် န့ၢ်တကုးဖိလံနီၤ ဒီပုၢ်ဝဲၢ် ဘၣ်ဃိစုဧါ ခုပာ်, အအိၣ်ဝဲခုပၢ်, အတဟိးထီၣ်ဒံးဘၣ်ဟီ. ဘၣ်ခုပၢ်ဘၣ်. မ့ၢ် ဟဲခုပၢ်က့ၤဝီၤကစၢ်လၢအံၤပၢ်လံ ဒီပုၢ်ဝဲၢ်, က့ၤကဒဲကဒဲနီၤ. ခိးကွၢ်လၢနီၢ်ခုပၢ်ဝီၤဃီကၢ်မ့ၢ် ကၠီလိာ်သးမး ပကတွံၢ်ထီၣ်ဘၣ်တကိးကၢ်နီၤ ဒီပုၢ်ဝဲၢ်, နီၢ်ခုပၢ်ဘၣ်က့ၤတွံၢ်ဃီဝဲလူနီၢ်မံၤစုခီၣ်ထံးနီၤ. အံၤညၣ်တခွ့ၣ်ဖးဒိၣ်စံၣ်ဘိ, ကဲ ဒီပုၢ်ဝဲၢ် ဖးဆိထံဖိနီၤ, ထုးအီၤဘၣ်တကိးကၢ်ခဲကိာ်နီၤ. ကဲ ဒီပုၢ်ဝဲၢ်နီၤ, တဘျီညါဒီး ပဟဲက့ၤထီၣ်တုၤလံနီၤ, ပတွံၢ်ဃီတုၤဖဲလီၤလၢပဟးတွံၢ်ဘူးကဲး, ဆိကမိၣ်ပကဖီထီၣ်လီၤနီၤ, ဘၣ်ဟိးတဘိ ဘၣ်ဟိးတဘိ ကမိၣ်န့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 ၣ်, ဖီၣ်ဟိးထီၣ်န့ၣ်န့ၣ်န့ၣ်, ဘၣ်ဖီၣ်ထီၣ်ဒ်သိးလၢကၠီၤကွဲးဟီဘၣ်ဒီး, အယ့ၢ်နဖီၣ်ထီၣ်ကၢ်သိးကၠီၤကွဲးဘၣ်ဒီး, အကဲဒၣ်မ့ၢ်သး နပျၢ်လီၤဘၣ်မုာ်စဲး, ကကဒ်အမၤတၢ်ခံဘိန့ၣ်, ဖီၣ်ဃုာ်တၢ်ခံဘိယဲယဲဘျီ, အဝဲဒၣ်န့ၣ်သိးနပျၢ်လီၤဟီဒီး မ့ၢ်ယၤတဘံဘူအါယဲဘၣ်, အဃိန့ၣ် အဃိတဘံဘူအါဘၣ်, အဒၣ်ပကစၢ်ဖီၣ်ထီၣ်တဘိတဘိယၤ, ကိးကိးနီၤဒီပုၢ်ဝဲၢ်, နီၢ်မံၤစုလဲၤလဲၤအိၣ်ဒီး, တၢ်ဆူၣ်မဲာ်လဲၤလဲၤလီၤ, တၢ်ဆူၣ်မဲာ်အါမးဒီပုၢ်ဝဲၢ်, တၢ်ဆူၣ်မဲာ်ကျါတၢ်ဆိကမိၣ်နီၤ. ကၠီဖီၣ်ထီၣ်တၢ်ခါဘျီ တၢ်လီၢ်စဲၤတဒိၣ်ဘၣ်န့ၣ်ဧါ. ကိးဘၣ်တကိးနီၤ, မ့ၢ်ဘၣ်သးဒီးကန့ၢ်အီၤ ဘိခံဘိ, ဟဲက့ၤတွံၢ်ဃီမုၢ်ကီးန့ၣ်မး, မုၢ်ကီးဒီးထံညၣ်ဟူးအဘိမုၢ်နီၤ ဃိမုၢ်နီၤ, ညၣ်ဂီၤမဲာ်ညၣ်ကမၤဖိးယဲန့ၣ်နီၤ, ဟူးဆံးဆံးလဲၣ်နီၤ, ဟူးတဲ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 ဒီးဝဲ, ကွၢ်ကွၢ်ဘၣ်ခဲးဘၣ်ဘၣ် တၢ်တပၤပဟဲတွံၢ်နီတဘျီဘၣ် ခဲးဘၣ်ဘၣ်ညၣ်ကိၢ်ယၤ, မ့ၢ်ညၣ်ကိၢ်ဒီးပျံၤဒိၣ်မး, လီၤပျံၤမး, လီၤက့ၤအီၣ်ဒီးအီၣ်ဝံၤ, ညၣ်တဲာ်မး, ညၣ်တဲာ်မးနီၤ ဃိမုၢ်နီၤ, ဘၣ်ညၣ်ဆှုၣ်ဘီ ဃိမုၢ်, ဆှုၣ်ဘီသ့ၣ်အီၣ်ဝံၤနီၤ, အီၣ်ဝံၤ, အအိၣ်ဒီးအါဘၣ်, ဘၣ်ဝါဘၣ်နီၤ ဘိဒံးဘၣ်ဘၣ်ဒီး, ဖီၣ်ထီၣ်စဲးဖိလံနီၤ, ဘၣ်ဘိ, ဘၣ်ဘိ, ကၠီ, ညၣ်ဟီမဲမးနီၤ, ဝါ ဘၣ်တဘိလံဒီး ဘၣ်တဘိလံနီၤ, ဖီၣ်ထီၣ်စဲးဒံးကဲလီၤနီၤ ဃိမုၢ်နီၤ, ဘၣ်တဘိ, ညၣ်ဂီၤမဲအီၤကဘၣ်, ဘၣ်တဘိလံကဲနီၤ, မ့ၢ်, ကဲ ပကဖီၣ်လီၤဖုဆိဒီးတကုာ်ဒီး ဖီၣ်ထီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, မ့ၢ်, ဘၣ်သးဒီးကန့ၢ်အီၤ ဘိခံဘိနီၤ ဃိပၢ်နီၤ, ဖးမးဘၣ်ဘိလံ, မ့ၢ်, တမူကီးလၢမ့ၢ်ပာ်ထုးဒီးဘၣ်ဘိယဲၢ်ထူၣ်ဖျဲးဘၣ်ဒီး, မ့ၢ်, ခးဆိထံဖိနီၤ ဒီပုၢ်ဝဲၢ်, မ့ၢ်, ဒီပုၢ်ဝဲၢ်နီၤ တခါဒီးလီၤဖုဒီးလံနီၤ, မ့ၢ်, ဘၣ်ပှဲၤဘိလံလံ ကွၢ်ပယၤထံၣ်နီၤ ဒီပုၢ်ဝဲၢ်နီၤ, ဘၣ်တအါဘၣ်ဘၣ်ဒီး တဘၣ်ဟူးကၠူနီၤထံၣ်ဒီး ဃိမုၢ်, ကွၢ်ဒီပုၢ်ဝဲၢ်, ထုးဒီးကစၢဘၣ်တဘိ ခံဘိ, ခံဘိ, ခံဘိယဲၢ်နီၤ, မ့ၢ်, ခံဘိခါဒီပုၢ်ဝဲၢ်, ဒ်သ့လၢဖးဒိၣ်ဒ့, သၢဘိ, သၢဘိ, လွံၢ်ဘိ, လွံၢ်ဘိ, ယဲၢ်ဘိမး, ဝါ, လီၤတံၢ်ကျးလံ ခုခုပၢ်ဧၢ, မ့ၢ်လီၤတံၢ်ကျးလံ, မ့ၢ်, ယဲၢ်ဘိလံယဲၢ်ဒီပုၢ်ဝဲၢ်, လၢခၢးဝဲဘၣ်တၢ်တခိၣ်ဖီလာ်ဟဲက့ၤအိၣ်ဒီးညၣ်ဖးဒိၣ်ဘိဘိ, မ့ၢ်, ယူၤတၢ်ဘိဆူပျံၤ, အံၤ, ညၣ်ဒ်လဲၣ်ခုပၢ်, ဘၣ်ယူၤဘၣ်ဒီး, ယဲၢ်ဘိ, ဘၣ်ယူၤဘၣ်ဒီး, လၢခုမး, ပခါန့ၣ်ယဲၢ်နီၤ, ယူၤဆူပျံၤဒီးညၣ်ဘိ, ညၣ်ဒ်လီၤ, သ့ၣ်ညါဘၣ် ပတဲထံၣ်က့ၤဒီး, ညၣ်ဒုးညၣ်ဒုးယၤဘၣ်န့ၣ်, ယူၤတၢ်ဆူပျံၤနီၤ, ဘၣ်ညၣ်ကမၤဖးဒိၣ်မ့မ့ၢ်ဘၣ်ဒီး ကဘၣ်လၢညၣ်လိၤနီၤ, မ့ၢ်ဧါ, ယူၤတၢ်, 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 တၢ်ချံခုပၢ် ခိးကွၢ်ဘၣ်တကိးဒီပုၢ်ဝဲၢ်, အံၤအံၤ, နီၢ်ခုပၢ်ယူၤလံဒီပုၢ်ဝဲၢ်, ညၣ်ဘိယူၤတၢ်ဆူၣ်မး. ညၣ်ကိၢ်လဲၤလဲၤဒီး, ညၣ်ကိၢ်ဧါ, ဖီတတီၤတီၤညၣ်ကိၢ်ခံတီၤတီၤညၣ်ကိၢ်ဖီပူၤလၢၤဘၣ်, အံၤမၤဘူးတဂ့ၤခုခုပၢ်, ဂ့ၤဒီးတဘၣ်တုၤ, တဘၣ်ညၣ်ကိၢ်ခံဘိ, မ့ၢ်ဧါ, ဘၣ်ဖဲတီၤလိၤန့ၣ်, အမ့ၢ်က့ၤန့ၣ်ညၣ်ကိၢ်ယူၤတၢ်ကါ, ဘၣ်ညၣ်ကိၢ်လီၤဘၣ်ဒီး, အံၤ, ဒိးဘၣ်ဘၣ်န့ၣ်က့ဘၣ်, ပျံၤထီၣ်မး, ဖီတဂ့ၤခုခုပၢ်, ယူၤဒၣ်ဝဲနီၤ, ထူဖျဲး ထူဖျဲးထူဖျဲးဒၣ်ဝဲ, လဲၤဖီၣ်လီၤတဘိဒီးဘၣ်, လဲၤဖီၣ်လီၤတဘိဒီးဘၣ်ခံထံၣ်, ဂ့ၤလၢဆူဘၣ်ယၤ, ဂ့ၤဂ့ၤဖးဒိၣ်ညါ, ဘၣ်ဆိၣ်ဂ့ၤဆိၣ်ဝါဖးဒိၣ်ဒ့ခုပၢ်ဧၢ, ဘၣ်ဒီး, ဝဲန့ၣ် အီၣ်ညါဝံၤလၢၤဘၣ်, အီၣ်ညါဝံၤလၢၤဘၣ် အီၣ်ညါ, ဘၣ်တခီခီန့ၣ်, တဲန့ၣ်တဘၣ်, ဘၣ်တခီခီန့ၣ် လၢဖးန့ၣ်န့ၣ်, ကဲညါကိၢ်နီၤဒဲး, ကၢ်အီၣ်ဒံးဖးထီဒံး အီၤ, ကၢ်အီၣ်ဒံးဖးဘၣ်ဖဲတဘိ လိၣ်ဘၣ်ဘိ, ဆိသးကယူၤဖီ ယူၤဖီဘူၣ်လၢၤဘၣ်, ဘၣ်ဖဲညါကိၢ်ဒံး, ဖီဒုးမဲာ်လံာ်, မဲာ်လံာ်ကဘၣ်, ကွၢ်ကၢ်ခံဝီတဝီကဲ, ကဲလၢၤဘၣ် ယူၤဒၣ်ဝဲ, ကိၢ်ခံဘိ, တတီၤတဘိ တတီၤတဘိ ဝဲတီၤမးတဘိ ခံဘိန့ၣ်, ဖီတဘူၣ်ယဲ, ဖီဘူၣ်ဘၣ်ကဘၣ် ဖီကြီတဂ့ၤ ညါကိၢ်ဒီး ဖီကြီနီတစဲးတဂ့ၤ, တမ့ၢ်စ့ၢ်ဝဲတဲလၢအကဲညါဆှုဘီကျးမး ဆဲးနၤဆါတြါဒီး, မ့ၢ်, တကျၢၤလၢဆဲးဒၣ် ယဖီဘူၣ်ပှၢ်, တကျၢၤဒီး, မ့ၢ်ကျၢၤယန့ၣ်လီၤဖီဘူၣ်ဘၣ်နီၤ, ဆဲးနၤဆါနမးဒီး ညါကိၢ်ဒီးတဲ, မ့ၢ်, တဲဒၣ်ယဲန့ၣ်ဒီး, တၢ်အိၣ်ဒၣ်နၢၤယဲဒီးကဘၣ်, အိၣ်ဒၣ်နၢၤဘၣ်လၢညါလူန့ၣ် နၢၤဘၣ်, မ့ၢ်ဘၣ်အကဲဒ်သိးအဆဲးနၤဘျီဒၣ်, ဒ်သိးညါဂုၢ်ကျါန့ၣ်, ညါကမၤကျါ ညါကမၤန့ၣ် အရူဘၣ်နၤဒ်အီၤ သွံၣ်လီၤပှီၤယူၤသ့တဆါဒံး, ဆါကၠိလီၤ ကိၢ်အူတစဲးတမှဲးညါန့ၣ်, တမ့ၢ်လၢသိးစုအိၣ်ဘၣ်, မ့ၢ်, မ့ၢ်ကညါကိၢ်လၢတၢ်ဆဲးနၤဒီးဆါထီၣ်ဒံး, ဆါဖးန့ၣ်န့ၣ်ဒီးနီၤ, မ့ၢ် ဆၢသးမ့မ့ၢ်ညါလူဒီး, ယဆၢသးလၢညါကမၤအံၤဖီဘၣ်ကျိ, ယဖီဘၣ်ကျိဘျီ လီၤခီဘၣ်ယဖီဘၣ်ဒၣ်မဲာ်လါ, ယကလၢလီၤအဘျ့ဘျ့မၤဘူၣ်ဘၣ်, လဲၤဒီးလၢဘၣ်ကုာ်ဒီးဆံတၢ်ဟူးလီၤ, ကွၢ်ယူၤတၢ်န့ၣ်ကဘၣ်, လီၤတံၢ်ကျးဝဲန့ၣ်ညါကိၢ်, မ့ၢ်တၢ်မဲာ်ညါဘိန့ၣ် ကယးမးတဘၣ်ဒိၣ်ဒိၣ်ဒံးဘၣ်, မ့ၢ်တၢ်လီၢ်ခံဘိန့ၣ်လီၤတံၢ် အခွါဘၣ်တကိးနီၤ, အီၣ်ဝံၤနီၤ, အီၣ်ဝံၤနီၤ, ညါကိၢ်အီၣ်ဝံၤဝဲ, ညါတဲာ်ပျံၤ, ညါမးလီၤကရဲဘၣ်, ဘၣ်ဃ့ၢ်ညါဖးန့ၣ်, ဖးန့ၣ်နီၤ, မ့ၢ် ဒီပုၢ်ဝဲၢ်ခဲဂီၤပကဲမ့ၢ်ဝံၤလီၤ ပက့ၤထီၣ်ကွၢ်ဘၣ်တကိးဒီးလၢထးထံၣ်နီၤ, မ့ၢ်, ခံထံၣ်နီၤ, မ့ၢ်, ဆိကမိၣ်တခံထံၣ်တမုာ်ဘၣ်နီၤ, မ့ၢ်, မုာ်ဘၣ်, မံၤဆူၣ်မး, မံၤဆူၣ်ဒီးလီၤတံၢ်ကျါလဲၣ်နီၤ, ပဃဲဖဲကၠီပံၤဒဲး, မ့ၢ်, နမ့ၢ်အိၣ်ဒၣ်တၢ်ကွၢ်လီၤကၢ်ဘိဒီး, ပူၤဘၣ်ဒီးနီၤ, ပူၤဘၣ်, ညါလူ, ညါလူတခွ့ကၢ်ကဘၣ်, အလၢကၢ်ကိးပူၤဒံး, အိၣ်ကၢ်ကိးပူၤယၤ, အညိကွံာ်တၢ်ချၢ, အညိလၢတၢ်ချၢလီၤ ယဆိကမိၣ်သးအညိဒၣ်တၢ်ကၢ်ကိးပူၤလီၤ. ပှၤတကျါအစးဘၣ်ညါနီၤ. အမ့ၢ်နညိကၢ်ဘၣ်ဒၣ်ဝါတကျိၤ, အဆှါယၤ, ဆှါနမ့ၢ်နဃုပာ်ဒံးနီၤ. မ့ၢ်မ့ၢ်မ့ၢ်. က့ၤထုးတံၢ်လၢန့ၣ်ပၤန့ၣ်, ကဲဒီပုၢ်ဝဲၢ် က့ၤကွၢ်ဘၣ်တကိးဒီးလၢန့ၣ်ပၤနီၤ, ကွၢ်ဘၣ်တကိးဒီပုၢ်ဝဲၢ်, ကဘၣ်အီၣ်န့ၢ်ပှၤညါလူဘိဘိယါနီၤ, မ့ၢ်, ညါလူဖးဒိၣ်ဒီးကဘၣ်, နတဖီရၣ်, ယဖုးဆိဖုး, ယဖုးတၢ်ဒီး မ့ၢ်တလီၤ, ညါလူဖးဒိၣ်ကံဘိ ဒီပုၢ်ဒီဝဲၢ်, ဘျ့ကဲး, မ့ၢ်သ့ၣ်ညါညါလူဒံးပြၢလၢမုၢ်ကီးန့ၣ်, ညါလူအညါကွၢ်ထံလါယါန့ၣ်နီၤ နဖီဘၣ်တခါဘျ့ခံခါဘျ့, လီၤပျံၤစီး, ဝဲဒၣ်ဖိခွါပျံၤတၢ်သ့, မ့ၢ်ဒီး, ကဲ, ကဲဘၣ်ဃုဘၣ်, ကွၢ်လၢကဘၣ်န့ၢ်ပှၤန့ၣ်လီၤ, ကွၢ်ဘၣ်တကိးဒီပုၢ်ဝဲၢ်, လၢကတၢၢ်သ့ဘၣ်, ညါဒ်လီၤ, ညါဂီၤမ့ၢ်ဒီပုၢ်ဝဲၢ်, ညါတလးဟဲက့ၤစံၣ်တုၤလၢခီၣ်ထံးဘၣ်ဒီး ဘၣ်ပှဲၤဘိလဲၣ်နီၤ, ကွၢ်ကွၢ်ဒီပုၢ်ဝဲၢ်, က့ၤထီၣ်တဒးဒီးလၢထးထံၣ်ဒီးနီၤ ဃိမး, ထးထံၣ်ဒီး ဆိကမိၣ်ဒီး မ့ၢ်ဘၣ်တီၤဘၣ်ကဲ, ဘၣ်ဘၣ်ဘၣ်, ဒီပုၢ်ဝဲၢ်ညါဂီၤမ့ၢ်ဘိဆ့, ဝါ, ညါဂီၤမ့ၢ်ဘိကွၢ်ဂ့ၤမး ဒီပုၢ်ဒီဝဲၢ်ဧၢ, သုကပာ်ထွဲအီၣ်ကၢ်လံ, ခိးကွၢ်ဘၣ်တကိးနီၤ ဒီပုၢ်ဒီဝဲၢ်, နီၢ်မံခ့ နီၢ်မံခ့အါယၤ, နီၢ်မံခ့အါပှၤတလီၤဘၣ်န့ၣ် နီၢ်ခုပာ်လီၤနီၤ နီၢ်ကသ့မဲာ်သၣ်ကျါ, တၢ်ကျါန့ၣ်ဘၣ်ဃဲၣ်ဖးန့ၣ် နီၢ်ကသ့မဲာ်သၣ်လီၤန့ၣ်, လဲၤညါ, ဖီၣ်ဘိတဂ့ၤကဘၣ်, ညါလူဘၣ်ဘိမး, မ့ၢ်, ညါလူဘၣ်တဘိ, တၢ်ဒုးကပျံၤတီထီၣ်ခီလီၤဘျီ, ဖီကျိတဂ့ၤခုဘၣ်, ဝါ, လီၤတံၢ်ကျါခုခုဘၣ်, ဘၣ်ပူညါမုာ်ဒီးပှဲၤ, ဘၣ်ပူ, ကဲပကၠီထီၣ်ကွၢ်လၢခိခိၣ်နီၤ, မ့ၢ်, ဆါလီၤ, ဒီးပကဃ့ကွၢ်ပန့ၢ်ပှဲၤဘိဝဲဘိနီၤ, မ့ၢ်, နကိၢ်ဘၣ်ဘိ, နကိၢ်ဘၣ်ယၤမုာ်ဘၣ်ခံဘိ, အကဲညါလူၤဟီၣ်ဖဲညါဘၣ်, လီၤယဖီၣ်တဘူးဒိၣ်ဒိၣ်ကဲဘၣ်ကနညီယၤ, ယူၤကဲမးဒ်န့ၣ် ထီၣ်သ့ဧါ, ဘၣ်မူထီၣ်နၤ, တၢ်ဒီးပှၤဒ်နဘၣ်လိၣ်အိၣ်ဝဲဒၣ်, ဘၣ်ဘျုးဘိလီၤ, ဝါ, ဒီပုၢ်ဒီဝဲၢ်ညၣ်နီၤ, ကွၢ်ဂ့ၤမးနီၤ, ညၣ်ဂိၤမဲ, ညၣ်လူ, ညၣ်ကိၢ်တဘိဒီးဝဲဒီး, ညၣ်ကိၢ်ဒ်ပျံၤဒိၣ်စဲး, ဒီပုၢ်ဒီဝဲၢ်ယီၤနီၤ ညၣ်ကိၢ်န့ၣ်မးတ့, ပျဲတဲ, မ့ၢ်န့ၢ်အီၤဒီး, မ့ၢ်န့ၢ်အီၤဘၣ်ဒီးဝံၤကဲန့ၣ်န့ၣ်, ညၣ်ကိၢ်န့ၣ် ဘၣ်တပူညါဒီးဝဲ, ဒီးညၣ်လူမ့ၢ်, ညၣ်လူတခွ့ၣ်ကၢဘိန့ၣ် အဒိၣ်ဒံး, တၢ်တခွ့ၣ်ဘိန့ၣ် ဒိၣ်ဝဲလၢညိဝဲဘိဆံးနီၤ, မ့ၢ်, ကဲ ဒီပုၢ်ဝဲၢ်ပကဃဲလၢပကၠီဒဲးနီၤ, မ့ၢ်, လီၤဒီးပကက့ၤထီၣ်, ကွၢ်ဒီးလၢထးတထံၣ်ဒီး, မ့ၢ်, ပကလဲၤဘျးလီၤဆိလၢကၠီဒဲးဟီနီၤ, မ့ၢ်, ကဲ ဒီပုၢ်ဒီဝဲၢ် ကွၢ်ဘၣ်တကိးပညၣ်ပန့ၢ်ပှဲၤဘိလဲၣ်နီၤ, မ့ၢ်, ပဒ်ပန့ၢ်ကမၣ်အါဘၣ်ဒီပုၢ်ဝဲၢ်တနံၤညါနီၤ ပန့ၢ်ညၣ်အါလၢညၣ်, န့ၢ်အါလၢညၣ်ဂီၤမဲဒီပုၢ်ဝဲၢ်, ခံဘိနီၤ, သၢဘိ လွံၢ်ဘိ, ယဲၢ်ဘိနီၤဒီပုၢ်ဝဲၢ်, ဃုဘိ, နွံဘိ, နွံဘိ, ဃိးဘိ, ခွံဘိ, 11 ဘိ, ဒီပုၢ်ဝဲၢ်နီၤ, ပန့ၢ်ညၣ် 11 ဘိနီၤ, တံၢ်ကျါဒီပုၢ်ဝဲၢ်, 11 ဘိဃးဃဲလံခုခုဘၣ်, သးခုမး, ညၣ်လူဒုးစံၣ်ဖျဲးဝံၤခံဘိဒီး, မ့ၢ်, လၢအညိးပာ်တၢ်န့ၣ်မး, မ့ၢ်, န့ၢ်ဘၣ်, န့ၢ်အီၤဒံးတဘိဒံး သးခုမး, သးခုမး, ဒီပုၢ်ဒီဝဲၢ်ပကဃဲဆိဒ်နီၤ, ပဃဲမ့ၢ်ဝံၤမး, ဒီးက့ၤထီၣ်ကွၢ်ဘၣ်တကိးဒီးလၢထးနီၤ, မ့ၢ်, ဃဲမ့ၢ်ဝံၤလီၤ ပကွၢ်ဘၣ်တကိးဒီးထံၣ်ဒီးနီၤ ဒီပုၢ်ဝဲၢ်, မၤသးဒ်လဲၣ်နီၤ, မ့ၢ်, ဒီးတၢ်ကဂ့ၤဃာ် ဃ့ကၢဒိၣ်ပှဲၤဘိဆံးပှဲၤဘိနီၤ ဒီပုၢ်ဝဲၢ်နီၤ ကဲ ဒီပုၢ်ဒီဝဲၢ်နီၤ ခါဒုးပဃဲညါဝံၤလံနီၤ, ပဟဲဃဲညါလၢပကၠီဒဲးနီၤ လၢကၠီပ့းဒဲး, ဒီးပန့ၢ်ညါနီၤ ခုမိၢ်တဲဒၣ်ဟ့ၣ်ခွါဒီပုၢ်ဝဲၢ်တထံၣ်ဆိဒၣ် အဝဲဒၣ်ပဃဲမ့ၢ်ဝံၤဘျီအါထီၣ်ဘိဘိတဲဒၣ်, ယဆိကမိၣ်ဒီးအညၣ်တအါထီၣ်ဘၣ်ပှဲၤ, နီၢ်ခုမိၢ်နီၤ, ဝါလံဒီပုၢ်ဝဲၢ်ညါ, အတၢ်ကလဲၤအါထီၣ်နီၤဘိဝဲလဲၣ်နီၢ်ခုမိၢ်နီၤ, လီၤလီၤလီၤမ့ၢ်ဧါ, ဒီပုၢ်ဝဲၢ်ညၣ်ဂီၤမဲပှဲၤဘိလဲၣ်နီၤ တမ့ၢ်ပကွၢ်ပယီၤဘၣ်မုၢ်ကီးတန့ၢ်နီၤဖးဘၣ်ဘၣ်နီၤ, ညၣ်ဂီၤမဲယဲၢ်ဘိနီၤ ဒီပုၢ်ဝဲၢ်, ညၣ်ဂီၤမဲယဲၢ်ဘိ, ညၣ်ဂီၤမဲယဲၢ်ဘိ, ညၣ်ကမါလွံၢ်ဘိ, ညၣ်လူၢ်ဘိ ညၣ်ကိၢ်ဘိနီၢ်ခုမိၢ်နီၤ, ညၣ်လူၢ်ဘိသံဒံးဘၣ်, ညၣ်ကိၢ်ဘိသံဒံးက့ဘၣ်နီၤ, 11 ဘိလီၤလီၤလီၤ, 11 ဘိလီၤလီၤလီၤ, အကအါထီၣ်ဝဲလၢဆိကမိၣ်ဒုး, ကဲ ဒီပုၢ်ဝဲၢ် က့ၤထီၣ်ဃုာ်, ဘၣ်တကိးပှၤလၢတၢ်ဖီခိၣ်ပာ်နီၤ ပကက့ၤကွၢ်တ့ၢ်ဒီးစၢ်ဘျီ ပခုးဒီးပှၤထံၣ်ဒီးနီၤ, က့ၤထီၣ်တိၢ်လိာ်သးလၢထးတီၤနီၤ, ကဲ ဒီပုၢ်ဒီဝဲၢ်နီၤ ခဲခါဒုးပဟဲက့ၤထီၣ်တၢ်ဖီခိၣ်ပာ်လံနီၢ်ခုမိၢ်နီၤ, ပကစၢလီၤပစၢ်ဟီဒီပုၢ်ဝဲၢ်နီၤ, ပကစၢလီၤပှၤထံနံၤဘျီဒီး ပကလဲၤတွံလံန့ၣ်ပာ်နီၤ, ယစၢလီၤမ့ၢ်ဘျီ ကကွၢ်ဘၣ်ထီၣ်ကၠီခီတကဲးနီၤ, လီၤမၢ်ပကတွံဃီနီၤ, ဆိဒီးမ့ၢ်ကွၢ်ဘၣ်ထီၣ်ကိးညါစဲးဘၣ်ဒီး ကိးညါဖးဒိၣ်ညါက့ဘၣ်, မ့ၢ်မုၢ်ကီးဝီပကွၢ်ဘၣ်ထီၣ်ဘၣ်ဘၣ်နီၤ, မ့ၢ်, က့ၤတွံလီၤဒီးစၢ်လၢကမါခိၣ်တပၤနီၤ ဒီပုၢ်ဒီဝဲၢ်, မ့ၢ်ဘၣ်ထီၣ်ဒီး, မ့ၢ်, န့ၢ်အီၣ်ဘၣ်ဒံးဘိခံဘိနီၤ, မ့ၢ် 11 ဘိခီၣ်ဘၣ်, 11 ဘိဖီခိၣ်တပၤကန့ၢ်ပှဲၤဘိလဲၣ်နီၤ, မ့ၢ် ခိၣ်ဒီးခီၣ်န့ၣ် တၢ်ဒုးကျိးလဲၣ်နီၤ ခုမိၢ်နီၤ, ကဘၣ်န့ၢ်အါတပၤစှၤတပၤမး, မ့ၢ်, ကွၢ်ဖဲကန့ၢ်န့ၣ်နီၤ, မ့ၢ်, ကွၢ်နိဒိးလဲၤလဲၤနီၤ ဒီပုၢ်ဝဲၢ်, နိဒိးကျါ, မုာ်က့ဘၣ်, နိဒိးအိၣ်န့ၣ်ညၣ်အိၣ်တဟးဘၣ်, မ့ၢ်ခုမိၢ် နိဒိးအိၣ်ညၣ်, မ့ၢ်ဒီးဘၣ်, အိၣ်ဝဲဖီလာ်နီၤ, တၢ်ခုၣ်နီၤ, မ့ၢ်, တၢ်ခုၣ်လီၤအိၣ်ဒၣ်မး, မ့ၢ် ကဒံးဃဲမုၢ်နီၤ, ဘၣ်ကွၢ်ဒီးလံ, ခုပာ်ပျၢ်လီၤလံ ဒီပုၢ်ဝဲၢ်, ခိးကွၢ်ဘၣ်တကိးနီၤ, လီၤလီၤစၢ်ခံဝီတဝီလၢကမါခိၣ်ဒုး, မ့ၢ်ဘၣ်တီၤဒုးကန့ၢ်ဘၣ်ညၣ်ဘိဘိဒံး, မ့ၢ် ဒီပုၢ်ဝဲၢ်ကပျၢ်လီၤဆိဒ်နီၤ, ဘၣ်ဒီးခီၣ်သၣ်ကဘံဘူအါစဲးနီၤ, ပျၢ်လီၤဆိထံနီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ် ခဲခါအံၤဒုး နီၢ်ခုပာ် တွံလီၤစၢ်ကတၢၢ်, တွံဃီစၢ်လူၤကမၤဝါဒံးနီၤ ဒီပုၢ်ဝဲၢ်. ခုပာ်, တၢ်ချံယၤဧါ, တၢ်ချံဘၣ်နီၤ, ယဟဲဟုၣ်အီၤဒီးယဖုမၤဃၢထံဒီးဒီးလံ, ဂ့ၤဂီၤန့ၣ် ဒီပုၢ်ဝဲၢ်, တၢ်တဝီညါထုလီၤဝံၤ ပှၤဘါထီၣ်ဖီၣ်ဝံၤ, ဂ့ၤမးဂ့ၤဂီၤ, တမုၢ်ကီးဝီပှၤဘါထီၣ်ဖီၣ်ဘၣ်, တၢ်ဝီညါပှၤဘါထီၣ်ဒီးဖီၣ်မး, မ့ၢ်, ဘၣ်တီၢ်ဒုးကဘၣ်ဘိခံဘိနီၤ, အိၣ်, ဘၣ်, မ့ၢ်, မ့ၢ်, ခီဆိထံဖိနီၤ ဒီပုၢ်ဒီဝဲၢ်, ကဲ ဒီပုၢ်ဒီဝဲၢ်နီၤ ခါကါဝဲဟဲက့ၤတွံၢ်ထီၣ်ကၢ်ဝံၤလံနီၤ, မ့ၢ်, ပကကွံာ်လီၤပှၤလီၤနီၤ, မ့ၢ်, ပမ့ၢ်ဒုးမ့ၢ်ဘၣ်တီၢ်ကဘၣ်တဘိနီၤ, ဘၣ်ကဘၣ်, ခိးကွၢ်ဝဲတကိးဝဲန့ၣ်လီၤ, မ့ၢ်, ပကဟုးလီၤလီၤ ဒီပုၢ်ဝဲၢ်, ဒီမုၢ်ဒီခွါတဂၤန့ၣ်လီၤနီၤ, တခွါမ့ၢ်ဟဲဘှဲၣ်ဘျီဒီး အဝဲဂၤဟဲဃုအီၣ်လီၤနီၤ, မ့ၢ်, လီၤလၢလါပာ်နီၤ တ့ၢ်မ့ၢ်ဟုးအီၣ်န့ၣ် ဆိကမိၣ်ဒ်မ့ၢ်ဘၣ်တီၢ်ဘၣ်ဘိနီၤ, ဘၣ်တီၢ်ဘၣ်, ကၠီပီၤစံးကူၣ်တၢ်လီၢ်ညၣ်အိၣ်ယၤ, ယဆိကမိၣ်န့ၣ်ညၣ်အိၣ်မး တၢ်လီၢ်အကဲဒ်သိးထံနံၤနာ်က့သ့ၣ်အကဲ, နဘၣ်ကိးလီၤပှၤဝံၤမးနဘၣ်ဘုး, ကဲပကယူၤပျးဝဲဒ်နီၤ, ပှၤဘၣ်တကိးဝဲနီၤ ဒီပုၢ်ဝဲၢ်နီၤ, မ့ၢ်, ကွံာ်လီၤပှၤတထံၣ်လီၤဘၣ်ကမီနီၤ, မ့ၢ်, လီၤဒီးပကတွံၢ်ခီၣ်ကၢ်လီၤနီၤ, မ့ၢ် ခုပာ်ယူၤဒီးလံ ဒီပုၢ်ဒီဝဲၢ်, ဖးကိးဘၣ်တကိး, မ့ၢ်ဘၣ်တီၢ်ဒုးကန့ၢ်အီၣ်န့ၢ်ပှၤညၣ်ကမၤနီၤ ဒီပုၢ်ဝဲၢ် ညၣ်ကမၤဖိ ဘၣ်မၤတုၤလီၤခီ, အိၣ်ဒီးလၢယၤ မၤတုၤလီၤခီဒ်နီၤ, မ့ၢ်, ပဟးမၤတုၤလီၤပှၤခီလံ ဒီပုၢ်ဒီဝဲၢ်, ညၣ်မ့ၢ်အိၣ်ကိးပူၤဒီး ညၣ်စ့ၣ်ဝဲတန့ၢ်စ့ၢ်ဘၣ် မၤတုၤလီၤခီမ့ၢ်ဝံၤဘျီ ယူၤလီၤနီၤ, ယူၤဟီ, ဆွဲလဲၤလဲၤ, ဆွဲဖးန့ၣ်, ဘၣ်နီၢ်ဘိဘၣ်ဒီးခုဘိ, ဘၣ်နီၢ်ဘိ, မ့ၢ်ဧါ, မ့ၢ်ဧါကဘၣ်, ယူၤပျးကၠီဖိဒီးလီၤ, မ့ၢ်, ကဲဒၣ်ဝဲ, ယူၤဆိထံၣ်ဖိနီၤ ခီလၢနီၢ်ကပၤ, ဖီညၣ်မ့ၢ်ဘၣ်မး ကဒိးဟ့ၣ်ကွၢ်ဒီးဒီပုၢ်ဒီဝဲၢ်ထံၣ်ဒီးနီၤ, ဘၣ်ဘၣ်ခုမိၢ်, မၤနီၢ်ဘိဘၣ်ဘၣ်ဒီး, တုၤအီၣ်ကၠီပှၤဒ်နီၤ ဒီပုၢ်ဝဲၢ်နီၤ, မ့ၢ်, ဘၣ်နီၢ်ဘိဘၣ် ဒီပုၢ်ဝဲၢ်နီၢ်ကပၤဒၣ် ကဲ ဒီပုၢ်ဝဲၢ်, ပကွံာ်ပှၤတဝီတဘၣ်ဘၣ်, ဘၣ်နီၢ်ဘိဘၣ်, အဝဲဒၣ်ပကထုးထီၣ်က့ၤလၢပကၢ်ဟီနီၤ, ထုးဘၣ်တကိးလၢကၢ်နီၤ ဒီပုၢ်ဝဲၢ်, မ့ၢ်ပှၤန့ၢ်ညၣ်ဘၣ်, ဆိကမိၣ်သးကန့ၢ်တပြၢယၤဒီး, အဝဲဒၣ်, ဝဲဒၣ်ဖိဆိဒ်, ဖီဘၣ်တစှၤကီးဒီး, နဖီဘၣ်ဘျီက့အီၤလီၤနီၤ ကဘၣ်နီၤ, ကဲ, ပကထုးဒီးပကၢ်ဟီနီၤ ကမ့ၢ်နီၤ, မ့ၢ်ထုးဘၣ်တကိးအံၤလၢကၢ်နီၤ ဒီပုၢ်ဝဲၢ် ထုးပာ်ကထုးအီၣ်ကၢ်လီၤ, မ့ၢ်ဘၣ်တီၢ်ဒီးကန့ၢ်အီၣ်ဘၣ်န့ၢ်ပှၤညၣ်ဘိခံဘိနီၤ, မ့ၢ်တကံလိ ဘၣ်ကယၤနကမနီၤ, မ့ၢ်, ဘၣ်ဃုပာ် ခီညါ ပကသံကွၢ်ကၢ်မ့ၢ်ဘၣ်, အဝဲဒၣ်, တၢ်ပဘၣ်ယူၤ, ဘၣ်ဆၢပန့ၢ်အီၣ်ညၣ်ဘိနီၤ. နိၣ်ဒိးလဲၤလဲၤနီၤ ကဘၣ်နီၤ, နိၣ်ဒိးနၢနၢယၤန့ၣ် ညၣ်အိၣ်နီၤဒီးဝဲ, ညၣ်ကအိၣ်တဘိခံဘိ, အီၣ်ဘၣ်ကဘၣ်, မ့ၢ်, ဘၣ်ဘၣ်, မ့ၢ်, တန့ၢ် ဟုးအီၣ်ပှာ်တန့ၢ်အီၣ်ဘၣ်န့ၢ်အီၣ်အံၤဒ်စၢ်မး, က့ၤစံးဘၣ်အံၤဒ်စၢ်အီၤမ့ၢ်, မ့ၢ်, သုသ့လီၤကဘၣ်. ကဲ ဒီပုၢ်ဒီဝဲၢ် ခါဒ့နီၢ်ဃုပာ်တွံၢ်ဃီကၢ်လံနီၤ, လၢနီၢ်ဃုပာ်တွံၢ်ဃီကၢ်မ့ၢ် ကၠီလၢပပျၢ်လီၤကၢ်လိန့ၣ် လီၤလိန့ၣ်မးနီၤ ဃုပာ်, မ့ၢ်, ကဲ ဒီပုၢ်ဒီဝဲၢ်နီၤ ခါဒ့ပတွံၢ်ဃီကၢ်လံနီၤ, မ့ၢ်, ဝဲပာ်ဒ့အိၣ်ဖဲလီၤတဝဲနီၤ, မ့ၢ်, ပှၤတထံၣ်တဘၣ်နီတဘိဘၣ်တဝဲတၢ်နံၤညါ, မ့ၢ်, ဘၣ်သးဘၣ်ဟုးအီၣ်ပှၤတၢ်နံၤညါလၢၤဘၣ်, ဘၣ်ဘၣ်တၢ်နံၤညါ ဟုးပှၤဒ့ဒီပုၢ်ဝဲၢ်, မ့ၢ်, ပကွၢ်ဘၣ်ကိးက့ၤလၢပကၢ်နီၤ, မ့ၢ်, ဘၣ်သးဒ်ပကန့ၢ်ဘှဲးနီၤ ဃုမနီၤ, န့ၢ်ဃုဘၣ်, န့ၢ်ဒ်န့ၢ်လီၤတံၢ်လံနီၤ တဘိခံဘိဒ်, မ့ၢ်, ဆိကမိၣ်န့ၣ်မးနီၤ, မ့ၢ်, နီၢ်ကီၢ်လီၤမ့ၢ်ဧါ, နီၢ်ကီၢ်ကၢ်လီၤ. မုၢ်ဝီဒု 11 ဘိနီၤ, မ့ၢ်, ဝ့ၢ်ပှၤတထံၣ်တဘၣ်ဘၣ်နီၤ, ကွၢ်ကွၢ်လၢတဝီနီၤ တဝဲနီၤ, မ့ၢ်ဘၣ်တီၢ်ဒုန့ၣ်ဘိခံဘိ, ဘၣ်တီၢ်ဃုဘၣ်, မ့ၢ်, ဘၣ်ဒီးဟဲနီၤ, မ့ၢ်, တွံၢ်ဒီးနိၣ်ဒိးဖီလာ်ဒု, မ့ၢ်, နိၣ်ဒိးဖီလာ်ဒု ဆိကမိၣ်ညၣ်ကိၢ်အါ, တၢ်မ့ၢ်ဒ်ဟံၣ်လ့ပူၤကၢ်ဒု မၤသကိးသီၣ်ကဒိတကဲးနီၤတဝဲ, မ့ၢ်, သီၣ်ဒၣ်သဲးကဒိတကဲးဝံသးကၠိနီၤ. ဘၣ်ခၢၣ် ဘၣ်န့ၢ်ပှၤလၢညၣ်ကမၤဖးဒိၣ်ဘိဘိ. နကွၢ်နတၢ်ခံဂၤအံၤ မ့ၢ်အိၣ်ဟံၣ်တန့ၢ်ဘၣ်န့ၣ်, တၢ်, လီၤလၢထံကျါ နကွၢ် နကွၢ် နကွၢ်, အိၣ်ခိးဒိတသ့, ယကဆ့ဘၣ်ယၤဘၣ်လၢဒံး, တၢ်ဘိဘိ, တၢ်ဘိဘိ, တၢ်အိၣ်သးဃုအီၣ်ညၣ်ဒီး, တဲနၤပမိၣ်သးဃုအီၣ်ညၣ်ဒီး, ကစၢ်ဧၢ, ဘၣ်တဘိလံ, ဝါ, ဝါ, ညၣ်ကိၢ်ဃုဘၣ်, ညၣ်ကိၢ်တဘိ ညၣ်ကမၤတဘိ, ဘၣ်တသ့ဒံးတဒံး, တံၢ်ကျးဒီပုၢ်ဒီဝဲၢ်, မ့ၢ်, ပကန့ၢ်အီၣ်ညၣ်ခံဘိလံဒီပုၢ်ဝဲၢ်. ကဲ ဒီပုၢ်ဒီဝဲၢ်နီၤ ပထုးအီၣ်, ဖုမုၢ်ကိးဒု ပန့ၢ်ညၣ်ခံဘိလံနီၤ, ပထုးလီၤဖုၣ်ဒီးတစဲးဒီးလံနီၤ, မ့ၢ်, ဖးဒုအိၣ်ဒုအိၣ်ဖးထီဒံးနီၤ, ဖးထီဒံးဒီပုၢ်ဝဲၢ်, မ့ၢ်ဘၣ်တီဒု ပကန့ၢ်အါထီၣ်ဒံးနီၤ, မ့ၢ်, နံၤညါဒု ပကန့ၢ်ပှဲၤဘိလဲၣ် ဒီပုၢ်ဝဲၢ် ခိးကွၢ်ဝဲဒၣ်တၢ်ဖီခိၣ်ပာ်နီၤ, မ့ၢ်, ဂီၤတၢ်ဖီလာ်ပာ် 11 ဘိယဲနီၤ ဃုမုၢ်နီၤ, 11 ဘိယဲ, တၢ်ဖီခိၣ်တပၤဒု ပထုးဒီးဖးထီထီၣ်ကဒီးလံနီၤ ဃုမုၢ်နီၤ, မ့ၢ်, ခီပအဝဲခဲလၢာ်လံနီၤ ဒီပုၢ်ဝဲၢ်, မ့ၢ် န့ၢ်ညၣ်ကိၢ်ဘိနီၤ မုၢ်ကိးဒု ညၣ်ကမၤဘိနီၤ, ညၣ်ကိၢ်ဘိ ညၣ်ကမၤဘိ, နီၢ်ဒီးအိၣ်ယဲဒု ညၣ်အိၣ်မုာ်ခုခုပၢ်, မ့ၢ်, အံၤတၢ်တီဒု ထုးဒီးမီၢ်မီၢ်ကဘၣ်ဘိဘိလံက့ၤ, မၤထီၣ်တဘိမုၢ်နီၤ ဃုမုၢ်နီၤ, ခံဘိနီၤ, မ့ၢ်, ညၣ်ကမၤဖိခံဘိနီၤ, မ့ၢ်, ကလွံၢ်ဘိလံဒီပုၢ်ဝဲၢ်, ယဘၣ်ညၣ်ဂီၤမဲနီတဘိဒံးဘၣ်, တၢ်တပၤမးကန့ၢ်ညၣ်ဂီၤမဲဘိဘိဃုမုၢ် ခီဒုမ့ၢ်န့ၢ်ယဲၢ်ဘိလံက့ၤနီၤ, ယဲၢ်ဘိန့ၣ် ကၢ်ဃ့အီၣ်ကနၤ, လီၤတံၢ်ကျး, မ့ၢ်, ထုးအီၣ်စၢ်ခီညါတကွၢ်ကးပ့ၤလၢၤနီၤ ခုဘၣ်နီၤ, ကွၢ်ကးပ့ၤဘၣ်ဒီပုၢ်ဝဲၢ်, ညါတယိဘၣ်, ကယၤတဘၣ်ဘၣ် ပကန့ၢ် 11 ဘိယဲၢ်နီၤ ဃုမုၢ်, န့ၢ်ခုဘၣ်, န့ၢ်နီၤ, ဘၣ်တီၢ်မး ဘၣ်တီၢ်န့ၣ်, နမ့ၢ်တဲလၢန့ၣ်န့ၣ်နီၤ ဃုမုၢ် ကွၢ်အံၤတံၢ်န့ၣ် ဟးဟုးပှၤ, ဟုးအီၣ်ညၣ်ပ့ၤမးနီၤ, အပှၤဟုးအီၣ်ညၣ်လီၤတံၢ်ကျး, ယူၤထံဒုဖးန့ၣ်, ဟုးတဂၤယူၤတဂၤနီၤ, မ့ၢ်, ဒီးထူတဘ့ၣ်, တၢ်ဟုးအီၣ်တပၤဒုဖးန့ၣ်လီၤဝဲန့ၣ်, မ့ၢ်, ခိးကွၢ်ဘၣ်တကိးဒီပုၢ်ဝဲၢ် ပစၢ်ခံဝီတဝီနီၤ, မ့ၢ်, ဘၣ်ခၢးဘၣ်ဘၣ်ညၣ်လူၢ်ကညီဘိဘိ ညၣ်ဘၣ်အါဘၣ်နီၤ, မ့ၢ်, ညၣ်ဂီၤမဲတဖျါနီတဘိနီၤ, ညၣ်ဂီၤမဲဘၣ်ဘၣ်ဒီး, တဝီညါညၣ်ဂီၤမဲတဘၣ်, တၢ်လီၢ်အိၣ်ဘိဘိဒံးဒီး ခိးကွၢ်ဘၣ်တကိးဝဲ ပကန့ၢ်ပှဲၤဘိဝဲဘိနီၤ, တၢ်တဝီညါ, မ့ၢ်, တၢ်တဝီဘၣ်ဒီးပတန့ၢ်တအါဘၣ်နီၤ ဃုမုၢ်နီၤ, မ့ၢ် ဘၣ်တီၢ်ဘၣ်ခုဘၣ်, ဘၣ်တီၢ်ဘၣ်နီၤ, မ့ၢ်, မ့ၢ်ဒီးလၢဖီလာ်နကျါ အအိၣ်ညၣ်လူၢ်ဖးဒိၣ်ဘိ, သ့ခဲလၢာ်လီၤ, မ့ၢ်, အိၣ်ကၢ်တဝဲဘိဒီး တၢ်ဝဲညါညၣ်လူၢ်တခွ့နီတဘိမး, နီတဘိဘၣ်, ဘၣ်ဒီးဘၣ်ညၣ်လူၢ်နီတဘိဘၣ်. မး အိၣ်နီတဘိဘၣ်, မ့ၢ်ဒီးနီၤ, အိၣ်နီတဘိဘၣ်ကါ, ဘၣ်ကွၢ်, ဘံဘူနီၤ. မ့ၢ်ဒီးလၢတမုာ်မး, မုာ်ဘၣ်, ဒၣ်ဂ့ၤ, မုာ်ဘၣ်, ထုးဒီးကွၢ်ဘၣ်တကိးဝဲဒၣ်ဒီး, ပန့ၢ်ဝဲဘိလဲၣ်နီၤ, တၢ်ဂီၤညါ ပန့ၢ်ညါအါဘၣ်, မ့ၢ်, မ့ၢ်, ထံဝီကဲန့ၣ်နီၤ, ဘၣ်က့ၤဘၣ်, ဘၣ်တအီၣ်မုာ်မုာ်လဲၣ်, ဘိတဆံဘျဲၣ်, ခဲလၢာ်ခဲဆ့ဒီး, ဆိကမိၣ်, ထံဝီဒီး, ဘၣ်တကိးဒီးဝဲ ညါမ့ၢ်ဘၣ်နီတဘိဘၣ်, ညါလူဘၣ်နီတဘိဘၣ်နီၤဘၣ်ဒီး, ဘၣ်ညါကူတဘိ, ယၤသၢဘိဒီး ယကမၤဖိခံဘိသၢဘိယဲန့ၣ်လီၤဘၣ်ဒီး, ကွၢ်ပျဲဝါမးနီၤ, ထုးဒီးလၢတကဲဘၣ်ဘၣ်သ့ၣ်အိၣ်ခိးသူန့ၢ်ပှၤလၢ တၢ်ခီၣ်ထံးဘိဘိ, မ့ၢ်, ညါကိၢ်တဘိနီၤ, ညါကိၢ်တဘိဒီးဘၣ်လၢမုၢ်ကီၤလံ, ညါကမၤ ဘဲဒၣ်နီၤ ဃုမနီၤ, ဝဲညါကိၢ်လၢန့ၣ်ဘိကမနီၤ, ဖီၣ်ကယီယီ, အပျံၤဒိၣ်ကတၢၢ်, ညါကိၢ်ခံဘိနီၤ, ညါဂီၤမ့ၢ်ဘိကမ, ဘၣ်ညါဂီၤမ့ၢ်တဘိဒီးဝဲ, ဘၣ်ညါလူနီတဘိဘၣ် တၢ်ဝဲညါဒီးဝဲ, ညါလူဘၣ်ဘၣ်, ညါဂီၤမ့ၢ်ခံ, ခံဝီတဝီနီၤ, ခံဝီတဝီဒီးဝဲ, ဘၣ်ဘိခံဘိနီၤ, တ့ကျးဒီးဃုဃုဘၣ်, န့ၣ်အီၤဒံး, ဘၣ်ဘိခိၣ်ဘိဆံးအီၤဘၣ်နီၤ, မ့ၢ်ညါကမၤဒီးဝဲ, ညါကိၢ်, ညါကိၢ်ခံဘိန့ၣ် ညါဂီၤမ့ၢ်ခံဘိနီၤ, ညါကမၤဖိနီၤ, ပကဘျးလီၤပဃဲထူၣ်ဖျဲးအီၤဒီးဝဲနီၤ, ဝါဝါန့ၢ်ပှဲၤဘိပှဲၤဘိနီၤ, မ့ၢ်, ဒီပုၢ်ဒီဝဲၢ်အံၤနီၤ ပညါပထုးအီၤပလံနီၤ ခံဝီတဝီဒီး, ကဲဝဲဘျးလီၤလံ ဒီပုၢ်ဝဲၢ်ကွၢ်ပျဲဝါဘၣ်ပှဲၤဘိပှဲၤဘိနီၤ, မ့ၢ်, ဆိကမိၣ်ဒီးတပညါဒီး ပကနၢ်ကွၢ်ဒီးပကထံၣ်လၢ တဘိခံဘိသၢဘိနီၤ ဒီပုၢ်ဝဲၢ်နီၤ, သၢဘိ, လွံၢ်ဘိ, လွံၢ်ဘိနီၤ, ယဲၢ်ဘိဃုဘိ, နွံဘိဃိးဘိခွံဘိ, 11 ဘိ, 11 ဘိအံၤဒီပုၢ်ဝဲၢ်, ဆိကမိၣ်သးလၢန့ၢ်သၢဘိလွံၢ်ဘိနီၤဆါ, လီၤတံၢ်ကျးဒံးနီၤ, လီၤတံၢ်ကျးပှဲၤသီသီ, လီၤတံၢ်ကျးပှဲၤသီသီဒီပုၢ်ဝဲၢ်, အိၣ်ခ့လီၤယၤ, ကဲ ပကဃဲဆိဒ်နီၤ ဒီပုၢ်ဝဲၢ်နီၤ, ပဃဲမ့ၢ်ဝံၤမးဘျီ, ကွၢ်ဘၣ်တကိးကွၢ်မဲာ်သၣ်မၤသးကလဲၣ်ကလဲၣ်နီၤ, ကဲ ဒီပုၢ်ဝဲၢ်နီၤ ပဃဲပညါဝံၤလံနီၤ, ပညါဒုး, ပပှၤဒုးဘၣ်နီတဘိဘၣ်နီၤ ဃုမိၢ်နီၤ, ကၢ်ဒုးဘၣ်တဆံဒီးတဘိဒီးလံ ကဒီးပုၢ်ဝဲၢ်နီၤ အံၤတၢ်တဝီညါဘၣ်ကညါဂီၤမ့ၢ်ခံဘိလီၤနီၤ တၢ်တဝီညါ, ညါဂီၤမ့ၢ်ခံဘိဘၣ်အညါကမၤမးနီၤ ဃုမိၢ်, ညါကမၤတသွါဘၣ်ဒီပုၢ်ဝဲၢ်, ညါကမၤတသွါဘၣ်, အသွါထီၣ်တဘိလီၤနီၤ, ဃုမိၢ်နီၤ, ဝဲလၢနီၢ်ဆံးလီၤဒီပုၢ်ဝဲၢ်နီၤ, ညါကိၢ်ခံဘိနီၤ, လီၤတံၢ်ကျးလဲၣ်နီၤ, တဘိခံဘိသၢဘိလွံၢ်ဘိယဲၢ်ဘိဃုဘိနွံဘိဃိးဘိခွံဘိ 10, 11 ဘိအါထီၣ်ဘၣ်သ့ဒီပုၢ်ဝဲၢ်, မ့ၢ်လၢမုၢ်ကီးတဝီနီၤ လၢမုၢ်ကီးတဝီနီၤ ဃုမိၢ်နီၤ, တၢတဝီတၢ်လၢဒီပုၢ်ဝဲၢ်, တၢတဝီမၤသးညါသွါကဲးနီၤ, တၢတဝီညါသွါတစဲးဖိ, ညါဂီၤမ့ၢ်သွါမး, ဘၣ်လၢညါဂီၤမ့ၢ်, ညါဂီၤမ့ၢ် ညါကမၤလွံၢ်ဘိကဲးလီၤနီၤ, ညါဂီၤမ့ၢ်ဒုးဘၣ်တအီၣ်လံနီၤ, ခံဝီ, 22 ဘိ, ဒီပုၢ်ဝဲၢ်လီၤတံၢ်ကျးလီၤ, အသံတဘၣ်ညါလူ, ဘၣ်တအီၣ်, မုာ်မုာ်ဒီပုၢ် ဝဲၢ်, ညါလူညါကိၢ်ခးဘူးကဘၣ်တကပၤလံ, မ့ၢ်, တၢ်လီၢ်တဲကါယၤ, မ့ၢ်, ကါနီၤ, မ့ၢ်, ဖီတၢ်လီၢ်ကါ, မ့ၢ်, တၢ်လီၢ်ကါထီၣ်, မ့ၢ်, တၢ်နီၢ်ဆံးကျါ, မ့ၢ်, အီၣ်လၢ, အီၣ်လၢပျီလဲၣ်တၢ်ဝီညါ, ခံလီၤမ့ၢ်ဧါ, 22 ဘိနီၤ, မ့ၢ်, ဖီတၢ်တလီၢ်လီၤ, မ့ၢ်, ကဲ ဒီပုၢ်ဝဲၢ်ပတဲအါလၢၤဘၣ်, က့ၤထီၣ်တဲဘၣ်တကိးတၢ်က့ၤသ့ဝဲထံဝံၤလိၤဟီပဲလိာ်ညါအံၤခူအံၤခါနီၤ ဃုမိၢ်နီၤ, မ့ၢ်, လီၤတဲဘၣ်တကိးလီၤနီၤ, မ့ၢ်, ကဲ ဒီပုၢ်ဒီဝဲၢ်နီၤ ဟဲက့ၤတ့ၢ်လံဟံၣ်လံပျဲညါနီၤ, တ့ၢ်ဝဲဆှံလိာ်ဝံၤလံနီၤ, ပဟဲဘၣ်ညါအံၤတဘၣ်ဒီပုၢ်ဝဲၢ်နီၤ, ညါတပသ့ဃၢၤဝံၤလံဒီးဖျါဒိၣ်တၢ်ဂ့ၤအီၤတစဲးဒီပုၢ်ဝဲၢ် ကွၢ်ဘၣ်တကိးကွၢ်လံ, ဖးန့ၣ်လီၤနီၤ, ဟဲညါကိၢ်ဟး, ပသ့ဃၢၤဝံၤလံနီၤ ဒီပုၢ်ဝဲၢ်, ညါဒုးဘိ 10 ဘျဲၣ် 20 ဘျဲၣ်နီၤ, 22 ဘိဒီပုၢ်ဝဲၢ်နီၤ, တၢ်မဲာ်ညါဝီဒီး 11 ဘိ, တၢ်လီၢ်ခံဝီ 11 ဘိနီၤ ဃုမိၢ်နီၤ, သ့ယဲနီၤ, သ့ အဆိၣ်ဂ့ၤလီၤနီၤ, အဆိၣ်ဂ့ၤ ဘၣ်ဆိၣ်ဂ့ၤကိးမုၢ်နံၤဒီပုၢ် ဝဲၢ်, ဘျီပက့ၤအီၤဒီးပဖု မၤဃဲထံဒီးကဒီးလံနီၤ, လီၤနီၤ ခုမိၢ်ဟဲက့ၤဘုးဒီးကီၢ်ဆံသၣ်ယဲၢ်ခံမုၢ်ကီး, လီၤတံၢ်ကျးလီၤယၤ, တံၢ်ကျး ပကဖီညါလူညါကိၢ်ဒီးညါကမၤလၢဒိၣ်တဘိလၢ မုၢ်ဂ့ၤသၣ်ဟဲဟဲဒီးကီၢ်ဆံသၣ်နီၤ ခုမိၢ်နီၤ, လၢညါ ဂီၤမ့ၢ်ကျးပကကါအီၤနီၤ ဒီပုၢ်ဝဲၢ်နီၤ တနံၤညါ ဒီးညါကမၤနီတဘိခံဘိနီၤ, ဘၣ်သ့ၣ်သ့ၣ်ပမၤအီၤလၢယၤ ခုမိၢ်, ကါအီၤလၢကၠီ, ကါအီၤလၢကၠီလီၤနီၤ, ဒီပုၢ်ဝဲၢ် ပကကါဃုာ်ဒီး ညါဂီၤမ့ၢ်နွံဘိ, ဒီးညၣ်ကမၤခဲလၢာ်လီၤနီၤ ဝဲကျါ, ပကကါမံၤအီၤနီၤ, မ့မ့ၢ်လၢဝဲကျါပကဖီအီၤနီၤ, ကဲ ဒီပုၢ်ဝဲၢ်ပတဲအါဒီး ပပဲဆိအံၣ်ခိခါဒ်နီၤ, ပဲအံၣ်ခိခါဝံၤမးပတဲအီၤဘၣ်တကိးနီၤ, ကဲ ဒီပုၢ်ဒီဝဲၢ်နီၤ ကခါဒီးပပဲပညၣ်အံၣ်ဝံၤလံနီၤ အဝဲဒၣ်, ကကဲထီၣ်မ့ၢ်အိၣ်လံနီၤ, ပညၣ်ဖိဒီးတပူၤညါက့လီၤ ဒီပုၢ်ဝဲၢ်နီၤ, ဘၣ်တကဘံၣ်မုာ်မုာ် အကဲမ့မ့ၢ်လၢ နၢ်ခုမိၢ်တဲဒၣ်အကဲညၣ်ဂီၤမဲန့ၣ် ပကမၤအီၤဒီးအဝဲ အဟၢအံၣ်ခါနီၢ်ခံဘိမး ဒီပုၢ်ဝဲၢ်နီၤ, ချီဃုအီထံဒီး ချီဃုအီထံ ခါခါပကဒီလီၤပညၣ်ဖိလီၤနီၤ ခုမိၢ်နီၤ, ဒီလီၤပညၣ်ဖိဒီပုၢ်ဝဲၢ်နီၤ, အီၣ်ဘၣ်တကိးဝံၤဝံၤလီၤယၤ ခုမိၢ်, ဝံၤဝံၤလီၤ တ့ကဒီးလံနီၤ, တ့ကျါ, ဒီပုၢ်ဝဲၢ်, ညၣ်လၢပကဖီတလိၣ်နီၤ တၢ်လီၢ်ပကဒီလီၤ, ညၣ်လူၤညၣ်ကိၢ်ဝံၤဝံၤလီၤ, ညၣ်လူၤညၣ်ကိၢ်ဒီးညၣ်ကမၤနီၢ်ဒိၣ်တဘိနီၤ ခုမိၢ်နီၤ, ဒီးပကဖီဒီး မိၢ်ဂ့ၤသၣ်ဟဲဟဲမး ဒီပုၢ်ဝဲၢ်တၢ်တလိၣ်, မ့မ့ၢ်လၢ အကဲ ညၣ်ကမၤဖိနီၢ်ဆံးဒီးညၣ်ဂီၤမဲန့ၣ် ပကကါအီၤနီၤ ခုမိၢ်နီၤ, ဘျီဒီးညၣ်ဂီၤမဲဝဲခံဘိန့ၣ် ပကမၤအီၤအံၣ်ခါမး ဒီပုၢ်ဝဲၢ်, ကန့ၣ်န့ၣ်နီၤ ခုမိၢ်နီၤ, ဝံၤနီၤ, မၤတတီၢ်ဃုထံတစဲးနီၤ, မဟါ ပလဲၤပတဲဟဲက့ၤထၢဘၣ်ကဖံသၣ် မ့ၢ်ထၢဘၣ်ကဖံသၣ်ဒီး ဆိကမိၣ်ဒီးညၣ်အံၣ်ခါဒီးကဖံသၣ်ဒံးဘၣ်ဝံၤ, ဝံၤဃုဘၣ်, နီၤ ခုမိၢ်နီၤ, လဲၤနီၤ, လဲၤ, လိၣ်ဘၣ်နီၤ အိၣ်ဘၣ်နာ်က့သ့, မ့ၢ် ဝံၤလဲၣ်နီၤ, ဝံၤ, နာ်က့ဒီး မ့ၢ်ဖံသၣ်မ့ၢ်ပၢ်ဒီး ဝံၤဒိၣ်ထီၣ်ဝဲစဲးန့ၣ်, ဝံၤဒိၣ်ဖးဒိၣ်, မ့ၢ် နနၢလီၤနီၤ ခုမိၢ်နီၤ, ဝံၤဝံၤလီၤနီၤ, ပှၤမဟါညၣ်ဂုၢ်ညၣ်အိၣ်မၤသးဒ်လဲၣ် ခုမိၢ်, လီၤတံၢ်ကျး, လီၤတံၢ်ကျးနီၤ, အီၣ်မးတဘျဲးဘၣ်, အီၣ်တဘျဲးနီၤ, ဒီပုၢ်ဝဲၢ်ဧၢ, အီၣ်ဘၣ်တတၢတဘျီလီၤ တနံၣ်ညါနီၤ, ဝံၤမးနီၤ ခုမိၢ်နီၤ, ဒိၣ်ကတၢၢ်တၢ်ဘိလၢ ခုမိၢ်, ညၣ်ကမၤန့ၣ် အဒိၣ်ကတၢၢ်နဖီဘိန့ၣ်လဲၣ်, မ့ၢ် လိၣ်ပှၤကဘျံးဘၣ်နီၤ, လိၣ်ဘၣ်, ခံကုာ်နီၤ, မ့ၢ်, ညၣ်ကမၤဂီၤဒိၣ်တန့ၢ်လၢၤဒီးတၢ်ဝဲညါ, ညၣ်ကမၤနီၢ်ဒိၣ်န့ၢ်လၢၤဘၣ် ဒီပုၢ်ဝဲၢ်တၢ်ဝဲညါ, ပတန့ၢ်ဘၣ်မၤတဘၣ်ဘၣ်နီၤ, မ့ၢ်, နာ်က့သ့ဝံၤလီၤ ဒီပုၢ်ဝဲၢ်, ဘၣ်တၢ်ကပၢၤဖိလံနီၤ ခုမိၢ်နီၤ, ကပၢၤဖိ, ဝံၤဝံၤဘဲဘဲ, ဝံၤဝံၤဘဲဘဲလီၤ ဒီပုၢ်ဝဲၢ်, မ့ၢ်, ကဲ ဒီပုၢ်ဝဲၢ်, ပဒီလီၤဝံၤလံဆၢကတီၢ်ခါန့ၣ် ပကယဲၢ်လီၤပညၣ်ဖိခံဘိ ပကချီထီၣ်ဆိလၢ တၢ်အံၣ်ခါနီၤ ခုမိၢ်နီၤ, မ့ၢ်ဃုဘၣ်, ကဲနီၤ, ကဲ, ဒီပုၢ်ဝဲၢ်, ပကမၤတၢ်အံၣ်ခါနီၤ လၢခံဘိနီၤ ခုမိၢ်တဲယၤယဲၢ်ဘျဲးမး, ယဲၢ်ဘျဲးန့ၣ် ဝဲမၤသးဝံၣ်ဒိၣ်တစဲးဖိမး, မ့ၢ်, လၢမၤမ့ၢ်တဲဘီဒီး ဆိကမိၣ်ဒီးဝံၣ်ဒိၣ်ဘီဝံၣ်ဒိၣ်နီၢ်ကီၢ်, ခုမိၢ်ဘၣ်ယၤအီၤခံဘိတၢ်, ယကွၢ်လဲၤလိာ်နကွၢ်, ယမၤဝဲအကဘျံးခံဘိမး ဒီပုၢ်ဝဲၢ်, ပချီဃိးထီၣ်နီၤ ခုမိၢ်နီၤ, ပကဒိးကွၢ်ထံချီလီၤနီၤ ခုမိၢ်, မ့ၢ်, ဝံၤဝံၤလဲၣ်နီၤ, ဝံၤဝံၤလီၤ, ဒီပုၢ်ဝဲၢ် ပကဒိးကွၢ်ထံချီလီၤ ပမ့ၢ်က့ၤဟဲကယီကယီလံနီၤ ခဲဒုး, ဘၣ်ပိၢ်လီၤနီၤ ခုမိၢ်နီၤ, ဘၣ်ပိၢ်, ဒီပုၢ်ဝဲၢ်, ခုမိၢ်, ဒိးဒီးနီၤ, ဒီပုၢ်ဝဲၢ် ပဒိးအီၤလံနီၤ ညၣ်အံၣ်ခါထံဒီး အီၣ်ဝံၣ်မးနီၤ ခုမိၢ်နီၤ, ဝံၣ်မး, မၤထံအါတစဲးနီၤ, မ့ၢ်, ကဲနီၤ, မ့ၢ်, ဝံၣ်နီၤ, ဖဲလီၤနမၤခိၣ်လၢတစဲးနီၤ ခုမိၢ်နီၤ, မ့ၢ်, ဒီပုၢ်ဝဲၢ်, ဒီးပသၢဂီၤစဲး ပသၢဝါစဲးနီၤ ခုမိၢ်နီၤ, မ့ၢ်, ဝံၤဘျီမး ပကဖၢလီၤပညၣ်ဖိ, ဒီးအံၣ်ခါနီၤ, မ့ၢ်, ဝံၤဝံၤလီၤ ဒီပုၢ်ဝဲၢ် အီၣ်ဘၣ်တကိးဒီးတခီနီၤ ဘၣ်ကန့ၣ်တက့ၢ်, ဘၣ်ဃုဘၣ်, မ့ၢ်, ဒီးပသၢဝါတိၢ်ခံတိၢ်နီၤ, မ့ၢ်, ပှၤလၢညၣ်ဂီၤမ့ၢ်အံၣ်ခါနီၤ, မဟါဒီး, နညၣ်မ့ၢ်တ့ၢ်မ့ၢ်အါဘၣ်ဒီးနီၤ, မ့ၢ်အံၣ်ခါဒီးဖးန့ၣ်နီၤ, မ့ၢ်, အသိမး, ပှၤကျါန့ၣ်, သိမးနီၤ, မ့ၢ်, နပဲအံၣ်ခါသိးအကမူၣ်, သိမး, ကဲ ဒီပုၢ်ဝဲၢ် ပကယဲၢ်လီၤပညၣ်ဖိအီၤနီၤ, နီၢ်ခုမိၢ်တဲယၤ ယဲၢ်ဘျဲးဝံၣ်ဒိၣ်စဲးယၤခုမိၢ်တဲ, မ့ၢ်, ယဆိကမိၣ်ဒီးဝံၣ်ဒိၣ်ခုမိၢ်ဒ်သိးနတဲယၤ, ဆၢ ထီၣ် ဃုဒီးခိၣ်သၣ်နၢ်ဃံလီၤနီၤ ခုမိၢ်နီၤ, မ့ၢ်, အီၣ်သ့ကါန့ၣ်, အီၣ်သ့, တမ့ၢ်ဂီၢ်ဆံးလၢာ်ဒီး, မ့ၢ်ဒၣ်, ပှၤနၢ်က့ၤလၢာ်ဒီး, ကဲ ဒီပုၢ်ဝဲၢ် ကယဲၢ်ဘျဲးဆိဒ်နီၤ, ယဲၢ်ဘျဲးဝံၤမး ပဖၢလီၤဘၣ်တကိးနီၤ, မ့ၢ်, ကဲ ဒီပုၢ်ဝဲၢ်နီၤ တခါဒီး, ညၣ်ဖိဘျဲးလံနီၤ ခုမိၢ်နီၤ, ပကဖၢလီၤလီၤနီၤ ခုမိၢ်နီၤ, ဒီပုၢ်ဝဲၢ်, အိၣ်တစဲးဖိကဲ, ညၣ်ခံဘိ ဖးန့ၣ်လံဒီပုၢ်ဝဲၢ်, နီၤ ခုမိၢ်နီၤ, နယဲၢ်အါထီၣ်လီၤခါ, လီၤလၢဘျဲးဟီ, လီၤလၢဘျဲးဟီ, မ့ၢ်, ကဲနီၤ ဒီပုၢ်ဝဲၢ်နီၤ ဘျီဒီးပကဖၢလီၤအံၣ်ခါလီၤနီၤ ခုမိၢ်နီၤ, မ့ၢ်, ဝံၤဝံၤလဲၣ်နီၤ, ဝံၤဝံၤ, ညီညီဖိဝံၤဝံၤလီၤ ဒီပုၢ်ဝဲၢ်, မ့ၢ်, တနံၤညါဝံၤကဒီးလံတနံၤညါ, မ့မ့ၢ်လၢညါသူမ့ၢ်ကျိမဟါတကပၤန့ၣ်ဒီး ပှၤဖးန့ၣ်နီၤ ဒီပုၢ်ဝဲၢ်, ဖးန့ၣ်, လီၤလၢပတအီၣ်ဘၣ်ဘၣ်ယံၤဟီဘၣ်ဒီး, ကဲညါဂုၢ်ညါအိၣ်န့ၣ်နီၤ ခုမိၢ်နီၤ, မ့ၢ်, ပကဖၢလီၤဒီးပညၣ်အံၣ်ခါနီၤ ဒီပုၢ်ဝဲၢ်နီၤ ညၣ်အံၣ်ခါဒီးတအါဘၣ်ဘၣ်န့ၣ်ဘၣ် ဒီပုၢ်ဝဲၢ်, ညၣ်ဖိန့ၢ်စးနီၤ, ညၣ်ဖိန့ၢ်စးဒီး နကဲအံၣ်ပှၢ်ကျါပထုးဝံၤမးမူကီး, နကဲဒၣ်ဝံၤ, ခါတဖးဒိၣ်ညါကမီမီန့ၣ်, နီၤ ခုမိၢ်နီၤ, တၢ်တၢ်ဖိမံနီၤ ဒီပုၢ်ဝဲၢ်နီၤ, မံချ့, ကဲပကဖၢလီၤအံသၣ်တဖၣ်ဆၢနီၤ ခုမိၢ် မၤဒီးကယီကဲးနီၤ, မၤယၤကဘၣ် နမူဟီဘၣ်ယၤလံဒီးယဲဒၣ်, နမူဘၣ်ယၤဒ်, ဘၣ်သးအီၣ်လံဒီး, နီၤ ခုမိၢ်, လီၤဘဲလံ, မ့ၢ်, တၢ်ဖီဆၢလီၤလံဒီပုၢ်ဝဲၢ်, မၤဖဲဘၣ်လီၤ, ဘၣ်နီၤ ကမနီၤ. မ့ၢ် ပဆၢဝံၤလံ. ပဟဲကလီၤကျိးကျိး ဆၢကတီၢ်ခါ ပကဆူလီၤပာ်လၢပမိၢ်ဂံၢ်သၣ်ဟီဒီပုၢ်ဝဲၢ်နီၤ. မ့ၢ်. မိၢ်ဂံၢ်သၣ်လၢပကဖီတၢ်သူဂီၢ်, မိၢ်ဂံၢ်သၣ်ဒီးပကမၤလၢနၢၤကတၢၢ်လီၤနီၤ ကမနီၤ. တနံၤညါဒီး ဝံၣ်ဝံၣ်လၢဟဲဟဲလီၤ. မ့ၢ်. ပကဆူဘျဲးလီၤပမိၢ်ဂံၢ်သၣ်နီၤ. မ့ၢ်. တၢ်သူတကပၤဒီး ဆိကမိၣ်ဒီးကဝံၣ်ကဲလီၤဒီပုၢ်ဝဲၢ်. ဝံၣ်လီၤတ့ၢ်. နီၤ ကမနီၤ. မ့ၢ်. ဝံၣ်ကိးမုၢ်နံၤဒီး ကဘၣ်. ဝံၣ်ကိးမုၢ်နံၤ, ဝံၣ်ကိးကပၤနီၤ ကမနီၤ. မ့ၢ်. တနံၤညါဒီး ဆၢတိၢ်ထူဒီး အီၣ်ဘၣ်ဒီးကသူဒီးလံဒီပုၢ်ဝဲၢ်. ဆၢတိၢ်ထူဒီး ဝံၣ်ဝံၣ်ကဒီးလံနီၤ. မ့ၢ်. မုၢ်ဂၤသးအံၤ အီၣ်ဘၣ်တကိးဒီးဟီအံၤ ဆၢတိၢ်ထူ ဝံၣ်ကတၢၢ်လီၤအံၤ, နတိၢ်ဒၣ်လၢဆၢတိၢ်ထူအံၤ, ယမုၢ်ဂၤဘီ ယမုၢ်ဂၤကဘျုး ယမုၢ်ဂၤဒိၣ်ဖၢ ယမုၢ်ဂၤကညီကီၢ်နီၤ. မ့ၢ်. မုၢ်ဂၤဖိခွ့ခွ့ ယမုၢ်ဂၤကိးဂၤနီၤ, နီၤယကၠီနီၤ. မ့ၢ်. မုၢ်ဂၤဒၣ်တံၤအဲၣ် ပအီၣ်ဘၣ်တကိးဒီးဟီအံၤ, ပှၤယမ့ၢ်လဲၤလၢ က့ၤဘၣ်ထီနိန့ၣ် ပှၤယနီၣ်ဘၣ်ယတံၤအဲၣ်တပှၢ်လီၤ. ယဆိကမိၣ်ဒီး ယမုၢ်ဂၤဒၣ်လဲၤကန့ၣ်ဒီး မ့ၢ်တိၤလၢကလံၤလိၣ်လီၤတံၢ်ကျါနီၤ. ဖးန့ၣ် လီၤတံၢ်ကျါ. ယမုၢ်ဂၤဒၣ်တဲဒၣ်ပျံၤကလံၤယၤ တဘိဘိပြဲၢ်ဃီဒီး အံၣ်ဘၣ်နီၤ ကလံၤလၢ ဖးန့ၣ်လီၤ. တံၢ်လီၤကဘူၣ်ဝဲလဲၣ်. နီၤလၢအဲၣ်ထူမိၢ် လၢအဲၣ်ထူပၢ် ပအီၣ်ဘၣ်တကိးဒီးဟီ ယဝဲကၠီနီၤ, ကိးဂၤဒဲးနီၤ ဒီပုၢ်ဝဲၢ်ကိးဂၤဒဲး ဝဲကၠီပုၢ်ဒ့, အီၣ်ဘၣ်တကိးကိးဂၤအံၤ တနံၤညါဝံၣ်ကဒီးလံလီၤ. ညါနိၣ်ပူၤနာ်က့ၤသ့နီၤ. မ့ၢ်. ဝါ ပကဖၢလီၤပသၢသၣ်လီၤနီၤ ဃုမိၢ်. မ့ၢ်. သၢဂီၤပသၢဝါ. သၢဝါ. သၢဝါဒီး မၤတၢ်ဘ့ၣ်တနီၤဘ့ၣ်ဘၣ်တနီၤ, ယမၤတၢ်နၢမူမး, ဒီးမုၢ်ဂၤသ့ၣ် ဒီပုၢ်ဝဲၢ်သ့ၣ် မၤတၢ်ဘ့ၣ်န့ၣ် ဝံၣ်ဒိၣ်ကဲး. မ့ၢ်ဒီးဘၣ်. ကဲနၢမူဒိၣ်. နၢမူဒိၣ်ထီၣ်တဆံးဂီၤဘၣ်. တၢ်န့ၣ်န့ၣ်မးနီၤ. မ့ၢ်. ဘျီဒီး ပတဲအီၣ်တၢ်သ့ၣ်ဒိၣ်တၢ်ဂ့ၤယံၤ ဘျီတၢ်ဝံၣ်ဒိၣ်ထီၣ်တဆံးဂီၤယံၤဘၣ်. တဲဒ်ဒိၣ်တၢ်ဂ့ၤဟီရၤ တနံၤညါဒီး ညါအံၤခါထံတပၢၤဒီး ပူလပီၢ်လီၤလီၤဒီးဝဲနီၤ. ဝံၣ်ဝံၣ်ဘၣ်. ဝံၣ်ဝံၣ်လီၤ. ဒီးပကကါဒီးညၣ်ကၢ်ယၤန့ၣ်လီၤဒီးဝဲနီၤ. မ့ၢ်. ပဖီတၢ်သူထံမ့ၢ်ဝံၤလီၤဒီး ပကကါထီၣ်ညၣ်ကၢ်လီၤ. နီၢ်ဃုမိၢ်နီၤ. မ့ၢ်. ကါညၣ်ကၢ်ဘျီဒီး ပအီၣ်ဘၣ်တကိး ပကကျဲအီၤဒီး မိၢ်ဂံၢ်လဲၤထံလီၤယၤဃုမိၢ်. မ့ၢ်. ဝံၣ်လံနီၤ. ဝံၣ်လံကဘၣ်. ဝံၣ်ဘဲဘဲလံ. ပကဖၢလီၤဒီး အံသၣ်တၢ်ဖီၣ်ဆၢဖျါဃီလီၤနီၤ ဃုမိၢ်နီၤ. မ့ၢ်. ပသၢဝါဝံၤလံဒီးဝဲနီၤ မၤဒီးအံသၣ်တၢ်ဖီၣ်ဆၢလီၤနီၤ. အီၣ်ဒီးသိဒီးချါလီၤ တနံၤ လီၤတံၢ်ကျးလံ. Sorry လီၤနီၤ. အဝံၣ်ကဘၣ်. မ့မ့ၢ်လၢယမုၢ်ဂၤကဘျုးဒီး အီၣ်တၢ်ဖီၣ်ဆၢဖးန့ၣ်လီၤမ့ၢ်ယၤ. မ့ၢ်. မ့မ့ၢ်လၢယမုၢ်ဂၤဖိကကွ့ဒီး အံသၣ်ဖးန့ၣ်လီၤမ့ၢ်ယၤ. တံၢ်ကျး. ယဖိကဒါအိၣ်န့ၣ် အီၣ်မ့ၤ ဖဲမဟါန့ၣ်န့ၣ် ဖဲမုၢ်ဘှံးန့ၣ် အဝဲအီၣ်မးဆီဒံၣ်ဘျီ တဲနီၣ်အီၣ်ဘှံးအဖိဒါ အီၣ်ဝံၤလၢဆီဒံၣ်ဟီ အီၣ်ဝံၤလၢဆီဒံၣ်ဟီတဲဒၣ် အနီၣ်ဘၣ်ဖံဖိကွံ အီၣ်ဝံၤဒီးလၢဆီဒံၣ်ဟီကဒီး တၢ်တဲဝဲယၤဒီး ဖိသၣ်နီၤ ဘျဲလံကဘၣ် ဘျဲလံ ပညါမံၤဒီး တၢ်သူထံလီၤနီၤ မ့ၢ် မ့ၢ်လဲၣ် ဒီပုၢ်ဒီဝဲၢ်နီၤ ဘျၢခီဝံၤ ညါအံၤခါနီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ ညါဂီၤမ့ၢ်အံၤခါဒီးဝံၣ်ဝံၣ်လီၤ ဝံၣ်လီၤတ့ကျးလီၤဒီပုၢ်ဝဲၢ် နၢမူနၢဆၢဒီပုၢ်ဝဲၢ် ဒီပုၢ်ဝဲၢ် မ့ၢ် ပကဘျၢခီလီၤလီၤနီၤ မ့ၢ် ပကဘျၢခီလီၤလီၤ ပကဒိးဟီဘၣ်တကိးလၢပတၢ်သူထံနီၤ ဃုမိၢ်နီၤ မ့ၢ် ကၠီလီၤလံ ဝံၣ်ဝံၣ်လီၤနီၤ ဝံၣ်ဝံၣ်လီၤ ဘျၢခီလီၤဆိဒ်နီၤ ဒီပုၢ်ဝဲၢ်နီၤ မ့ၢ် ကဲ ဒီပုၢ်ဒီဝဲၢ်နီၤ ခဲဒီးဘျၢခီဝံၤ ပညါအံၤခါထံဝံၤလံနီၤ မ့ၢ် ပကဒိးက့ၤလၢပတၢ်သူဟီနီၤ မ့ၢ် ဒိးတၢ်သူထံဘျီဒီး ပကၢ်လီၤပညါနီၤ ဒီပုၢ်ဝဲၢ်နီၤ မ့ၢ် ဝံၣ်ဝံၣ်လီၤယၤနီၤ ဃုမိၢ် ဝံၣ်ဝံၣ်လီၤ ဒီပုၢ်ဒီဝဲၢ် အီၣ်ဘၣ်တကိးဒီးနီၤ ဝံၣ်ကဒီးလံနီၤ ဝံၣ်ကဒီးလံ တနံၤညါပအီၣ်ကဒီးလၢညၣ်နိၣ်ပူၤနီၤ ဒီပုၢ်ဝဲၢ်နီၤ မ့ၢ် မဟါပအီၣ်လၢညၣ်သူမှဲ မ့ၢ် ခဲမုၢ်ဆ့ၣ်ကီးကီး ပကအီၣ်ဒီးလၢပတၢ်ဒ်လဲၣ်နီၤ ပတဲလီၤတံၢ်တသ့ဒံးဘၣ်ဒီး ဃုမိၢ်နီၤ တနံၤဂီၢ်တနံၤဂီၢ်ဒီပုၢ်ဝဲၢ် ဃုအီၣ်မုာ်မး ဃုအီၣ်မုာ် ဒီပုၢ်ဝဲၢ် မုာ်လီၤတံၢ်ကျး အီၣ်ဒုး ဝံၣ်ဖးန့ၣ် မၤကဲဒီးနီၤ မၤလၢသိလၢချါလီၤနီၤ မ့ၢ် ဝံၣ်ဝံၣ်လီၤဒီပုၢ်ဝဲၢ် တနံၤဂီၢ်တနံၤဂီၢ်ဒီး မုာ်မုာ်အီၣ်ဝံၣ်ဝံၣ် မ့ၢ်ကမုာ် ဝံၣ်ဝံၣ်ကးကးနီၤ မ့ၢ် ပလီၤကယီမ့ၢ်နၢၤလီၤ ပၢ် ပမုၢ်ဟါအီၣ်ဘၣ်ကယီဒီးအဘၣ်ဟံၣ် ဒီးအီၣ်ဘၣ်မၤကယီဆဲးကုယဲၢ်မုၢ် မ့ၢ်တၢ်လီၤလံ ဒီးတၢ်နၢမူနၢဆါနီၤ မူသူမူသး အံသၣ်တၢ်ဖီၣ်ဆၢပၢ်လံဒီပုၢ်ဝဲၢ်နီၤ မ့ၢ် ညါဒီး ခုမိၢ်တဲဒၣ်အီၣ်ဘၣ်ကယီတနၢၤဘၣ်ဒီး ပ့ၢ်ဘၣ်နီၤ ပ့ၢ်ဘၣ် လၢညါဒ်ဟးဒီး ခုမိၢ်အီၣ်ကယီဖဲဘၣ်လီၤ စးဖဲယဟးဒီး မုၢ်ဂၤဒါဒီး တအဲၣ်ဘျီဒီး မၤအဂုာ်ခုမိၢ်ဖးန့ၣ်ဧါ လၢခုမိၢ်အီၣ်ဝံၣ်ဒီး ခုမိၢ်ကွဲဒီး ပမုၢ်ဂၤကၠီပှၤတၢ်ဒိးမး ပမုၢ်ဂၤပၢလီၤကယီဒဲး ဟးဒီးမုၢ်ဂၤဖိခွံခွံ ပမုၢ်ဂၤမၤလိပှၤနီၤ မ့ၢ်လံ မုၢ်ဂၤဖိခွံလဲၤတယၤဒ်အီၤ မုၢ်ဂၤဖိခွံမၤအီၣ်သွဲဘိဒီးကယီလၢညါ တမၤအီၣ်လီၤဘျီနီၤ အီၣ်ဝံၣ်မးနီၤ အီၣ်ဝံၣ်မး နမူဒီး ဒီးမုၢ်ဂၤဒါဒ်မုၢ်ဂၤဒါဖၢလီၤဒ်ဖးန့ၣ်ဒီး လီၤတံၢ်ကျးဖဲန့ၣ်န့ၣ် လီၤတံၢ်ကျး ဒီပုၢ်ဝဲၢ်ဖၢလီၤညၣ်လီၤနီၤ ညၣ်ဖိလီၤလံ ဘၣ်တကပၢၤဖိဒီပုၢ်ဝဲၢ် ညၣ်ကိၣ်သၢဘိ ညၣ်လူၢ်တဘိ ညၣ်ကမါတဘိ ဘၣ်တကပၢၤဖိကယီကယီမး ဝံၤကဒီးလံ ဒီပုၢ်ဝဲၢ် ညၣ်ဖိနီၤ ညၣ်ဖိတပူၤ အဘၣ်တကိးလီၤနီၤ ကဲ ပကခွဲးနၢမူအီၤတကၠိဖိဒီး ဒီပုၢ်ဝဲၢ်နီၤ ပကခွဲးနၢမူအီၤတကၠိဖိဝံၤမး ပကဘိးအီထံနီၤ နီၢ်ကၠိဖိနီၤ ဒီပုၢ်ဝဲၢ်နီၤ အလီၤအီၣ်လံဒီးကဘၣ် လီၤအီၣ်လံနီၤ ဖးထံဖိနီၤ ဒီပုၢ်ဝဲၢ် ကဲ ဒီပုၢ်ဝဲၢ်နီၤ ခဲခါဒ်နၢမူထီၣ်ဘၣ်ဂီၢ်လံနီၤ ဃုမိၢ်နီၤ အဝဲဒ်ပတခွံခွါလၢၤဘၣ်နီၤ ဃုမိၢ်နီၤ မ့ၢ်ခွံခွါဒ်အကလီၤဘျဲးမး ဒီပုၢ်ဝဲၢ်နီၤ ဘျီဒ်ပကဘိးထီၣ်ထံလီၤနီၤ ဃုမိၢ်နီၤ ဝံၤဝံၤလီၤယၤ ဃုမိၢ် ဝံၤဝံၤဘဲဘဲကဒီးလံ ဒီပုၢ်ဝဲၢ် ယဃ့သံအထံနီၤ ဒီပုၢ်ဝဲၢ်နီၤ ဝံၤသိးဆၢနၢမူဒီးလံ မၤထံလၢအါလီၤနီၤ ဃုမိၢ်နီၤ ပကဃ့လၢလီၤတကးဒါက့လီၤနီၤ ကဲ သကိးခဲခါဒ်ပဆိကမိၣ်ပကဖၢလီၤဒီး ခီၣ်ဆံသၣ်တီၢ် ဒီးမၤကိးလါကဲးနီၤ ဝံၤကဒီးလံနီၤ ဃုမိၢ်နီၤ ဝံၤကဒီးလံ တနံၤဂီၢ်တနံၤဂီၢ်ဒီးဝံၤမးမးလီၤနီၤ ဃုမိၢ်နီၤ တဲနီၤ ဝံၤမးမး ခုပၢ်မၤဂ့ၤတၢ်ဝံၤမးမးနီၤ ဝံၤမးမး ခုပၢ်ဒိတၢ်ဂ့ၤဘၣ် ဃုမိၢ်န့ၣ် မ့ၢ်မၤဂ့ၤယၤမၤဝံၤတရၣ် မ့ၢ်ဒီး ယီနစုလီၤဝံၤတပှၢ် မ့ၢ်ဒီး လၢညါခါထီၣ် ယဟဲယအိၣ်လၢထး ယဟဲက့ၤလီၤဟးလၢနီၢ်ခုမိၢ်သီသီ နီၢ်ခုမိၢ် ဝံၤအီၣ်ဂ့ၤညီထံပှၤအီၣ်ဝံၤတပှၢ်ဒီးဝဲ အဝဲန့ၣ်ဟဲက့ၤလီၤဟးသီသီညါန့ၣ်န့ၣ် ဒီပုၢ်ဝဲၢ် ဘၣ်လၢအမိၢ်ပၢ်ထီၣ်ဘီၣ်ကိးယၤန့ၣ်န့ၣ် ယဟဲက့ၤဟးတထံၣ်န့ၣ် နီၢ်ခုမိၢ်ခိးမ့ၢ်တယၤနီၤ အိၣ်လၢဘီၣ်ကိးန့ၣ် အဝဲအီၣ်မ့ၤဘၣ်န့ၣ် ယအိၣ်လၢဘီၣ်ကိးန့ၣ် ယဟဲက့ၤန့ၣ် ယအီၣ်မ့ၤယဲဘၣ် ဟဲက့ၤအီၣ်မ့ၤတထံၣ်န့ၣ် ဒီပုၢ်ဝဲၢ် အဖီဝဲမ့ၤတကပၤန့ၣ် န့ၢ်အံၤ ဘီဒုးဖီဝဲတပူၤလီၤ ဘီခံဂၤန့ၣ် မၤတညၣ်ထံတခွးနီၤ တၢ်ဒိးတၢ်လၢပၢ်ဘၣ် လီၤ မ့ၤတပူၤန့ၣ် ဘၣ်ဒီးကအိၣ်ပှဲၤပှဲၤမး ဘျီဒုး နီၢ်ခုမိၢ်အီၣ်ဒၣ်န့ၣ်န့ၣ်အံၤ ယဲယအီၣ်န့ၣ်န့ၣ်အံၤ ယအီၣ်ဘျဲးဘၣ် ပှၢ် သီသီယၤန့ၣ်ဒုး အီၣ်ဘျဲးနၤ ယဆိကမိၣ်နီၢ်ခုမိၢ်သ့ၣ်တဘျဲးယဲဘၣ်ဘၣ်ဒီး မၤလၢခါခါ ခါခါဒ်ကလီၤခုမိၢ် တၢ်မ့ၢ်သးတအိၣ်လၢၤဘၣ်ဒီး ဘၣ်ဒီး ညၣ်ဖိကသူ ခါခါဒ်အီၣ်ဒ်သၢပူၤလၢခံပူၤလၢအါ ဖးန့ၣ်ဒီးနီၢ်ခုမိၢ်နီၤ နာ်က့ဒုး မၤဆူၣ်ဆူၣ်အီၣ်ဆူၣ်ဆူၣ်လီၤနီၤ ဒီပုၢ်ဝဲၢ် ခီနီၢ်ကၠိဖိနီၤ ဒီပုၢ်ဝဲၢ်နီၤ ဘျီပက ကါထီၣ်ဘၣ်တကိးလၢညၣ်ဖိနီၤ ကဲ ဒီပုၢ်ဝဲၢ်နီၤ ခါဒုးပတၢ်သူထံဒုးကလၤဟီၣ်ဘၣ်ဂီၢ်လံနီၤ ညၣ်ဖိဒုးပကါထီၣ်ဝံၤလံနီၤ ဒီပုၢ်ဝဲၢ် န့ၢ်သၢကါနီၤ တခါယဲၢ်ဘိ 15ဘိနီၤ ဝဲဒုး ဆိကမိၣ်တၢ်သူတကပၤဒုးကဝံၣ်ဃးဃ့နီၤ ဝံၣ်ဝံၣ်ဟဲဟဲ ဝဲဝံၣ်ကယုၢ်တၢ်နီၤ ခုမိၢ် ဖးန့ၣ်ဒီးခုမိၢ် ပှၤတၢ်ကီၢ်ထံတၢ်တီၢ်နီၤ ခုမိၢ်နီၤ ဝံၣ်ပှၢ်ဒီပုၢ်ဝဲၢ် ဝံၣ်မးနမူမး ဟဲမး ဝံၣ်ဝံၣ်ဟဲဟဲလီၤနီၤ ခုမိၢ်နီၤ အဟဲမးဝံၣ်နီၤ ဝံၣ်လၢဟဲဘၣ် တံကျါနီၤ နီၤ ခုမိၢ်နီၤ ဖဲလီၤဖးနံၣ်ကဲနီၤ ဖဲလီၤယၤ ဖဲလီၤဘျီ ဂ့ၤထီၣ်ဝဲတစဲးဖိမး ဖဲလီၤဘျီ အမံလံတမ့ၢ် ဖးဆံလၢနမူတၢ်ဒုး မံလံ ကီၢ်ထံသၣ်ကျါ အီၣ်ကဲလဲၣ် အကဲအနၢၤထီၣ်ဘၣ်ကဲလဲၣ်နီၤ ဒီပုၢ်ဝဲၢ်ညၣ်လဲၤလဲၣ်လီၤနီၤ အီၣ်ဘၣ်တကိးနီၤ ဂီၤညၣ်ကိၢ်ကျါတလီၤဘျဲးဘၣ်စ့ ညၣ်ကိၢ်ညၣ်လူညၣ်ကမၤကသူ ဝံၣ်ဝံၣ်လီၤနီၤ ဒီပုၢ်ဝဲၢ်မံလံ ပကကၠီလီၤ ပကကါမံထီၣ်ပညၣ်ဟီနီၤ ညါဒုး ဝဲဒၣ်ပတၢ်သူထံဒုးမံလံနီၤ ညါဒုး ပကကါမံထီၣ်ပညၣ်ဟီ ညၣ်ဖိတသၢကါနီၤ ဒီပုၢ်ဝဲၢ်နီၤ တကါဒုးယဲၢ်ဘိလီၤနီၤ ဒီပုၢ်ဝဲၢ်နီၤ 15ဘိလီၤ 15ဘိတဘၣ်ဒီးကိးလၢအကံလိ အဝံၣ် ကဲ ပကကါမံဆိပညၣ်ဖိကၠိဖိနီၤ ဖဲနီၤ ကီးနီၢ်ကၠိဖိနီၤ ကဲ ဒီပုၢ်ဝဲၢ်နီၤ ခါဒုးပကါညါဒုးကမံလီၤနီၤ ညါဒုးအိၣ်ထီၣ်က့ၤလၢကအီၣ်ဘၣ်က့ၤလီၤ ဒီပုၢ်ဝဲၢ်နီၤ ကါတဘိနီၤ ကါတဘိ လၢ ဒီပုၢ်ဝဲၢ် ညၣ်ဂီၤမဲကါ ညၣ်ဂီၤမဲကါဒုးမံထီၣ်ကယီကယီလံ ညၣ်ဂီၤမဲကါဒီပုၢ်ဝဲၢ် ဝံၣ်ဝံၣ်လီၤ အီၣ်ဘၣ်လီၤနီၤ ဖဲညါဒုး တကျါဒုးမံလၢလဲၣ် တၢ်မ့ၢ်ပကသါကၠိဟီဒီးစဲးနီၤ ခီမနီၤ ခီနီၢ်ကၠိဖိဒီး ဒီပုၢ်ဝဲၢ်နီၤ ဒီးပအီၣ်ဘၣ်တကိးလီၤနီၤ ကဲ ဒီပုၢ်ဝဲၢ်နီၤ ဖဲညါဒုးပညၣ်ကါမံလံနီၤ ခီမနီၤ ဒီပုၢ်ဝဲၢ် ဝံၣ်ဝံၣ်လီၤနီၤ ညၣ်ဂီၤမဲကါဒီပုၢ်ဝဲၢ် ဝံၣ်တပှၢ်နီၤ ခီမနီၤ နမူနဆၢ ဒီပုၢ်ဝဲၢ် ညၣ်ကမၤကါ ညၣ်ဂီၤမဲကါမံလၢလံနီၤ ဖဲညါဒုး ပအီၣ်ဘၣ်တကိးမံဟီ ဒီပုၢ်ဝဲၢ်နီၤ ခါခါဒုးကျၢၤလီၤမိၢ်ဂ့ၤလဲၣ်ထံဝံၤလံနီၤ တဲအါလၢၤဘၣ် ပအီၣ်ဘၣ်တကိးမံဟီနီၤ ကဲ ဒီပုၢ်ဝဲၢ်နီၤ ပတ့အီၣ်တ့အီၣ်ဝံၤလံနီၤ ခါခါဒုး ဃုအီၣ်ဃုအီၣ်မုာ်မးနီၤ ခီမနီၤ မၤဃဲထံဒိးနီၤ မၤဃဲထံဒိး ဘျီဒုးအကဲ ညၣ်ဖိကါ သၢကါ 15ဘိ ဒီးအကဲ အဝဲညၣ်အံၣ်ခါထံနီၤ ဒီပုၢ်ဝဲၢ် ပာ်ဒၣ်မိၢ်ပှၢ်ကဲနီၤ ညၣ်ဖိကသူ, ညၣ်ဖိကသူ, ဝံၤဝံၤလီၤ ဒီပုၢ်ဝဲၢ်, အီၣ်ဘၣ်တကိးဒီးတခီနီၤ တနံၤညါဒုး, ဒီးမူဂ့ၤလဲၤဃ့ထံနီၤ, ပအီၣ်ဘၣ်တကိးကိးဂၤနီၤ ဒီပုၢ်ဝဲၢ် အိၣ်ယိၤဘှံးကဒီးလံနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်အံၤ, ဝံၤအနီၢ်ဃုမး ဆိကမိၣ်, ဒီပုၢ်ဝဲၢ်တၢ်အိၣ်ဖှိၣ်ထံဒုးဖးန့ၢ်လီၤနီၤ, ဝံၤဝံၤလီၤ, အီၣ်ဘၣ်တကိးဒီး ဝဲကၠီဝံၤကဒီးလံညါဂီၢ်မ့ၢ်, အီၣ်ဘၣ်တကိးဒီးဟီ, တၢ်ဘျုးနီၤ. ဘၣ်တကိးဒီပုၢ်ဝဲၢ် ယ့ဘိ, ဝံၤဝံၤလီၤဝဲ, တၢ်သူထံတပၢၢ်ဒီး, လီၢ်မုၢ်ကသါလၢဒိၣ်ဒိၣ်ဘၣ်, လီၢ်မုၢ်ကတိၢ်လၢၤဘၣ်ဘၣ်ဒီး, ဟဲနီၤ, ဟဲဖးန့ၣ်, ဟဲဟဲဝံၤဝံၤလီၤ ဒီပုၢ်ဝဲၢ်, ဝံၤကိးမး, ယအီၣ်တၢ်တန့ၢ်ဘၣ်န့ၣ်, ဘၣ်လီၤ, မ့ၢ်တဃ့အီၣ်တၢ်ဆံ ဝံၤမးဒီပုၢ်ဝဲၢ်, အီၣ်ဘၣ်တကိးကိးဂၤနီၤ, ယိၤဘူး, ဝံၤကိးမး, ယအီၣ်သၣ်မုၢ်ကျ့ၤသၣ်ဘၣ်တၢ် အီၣ်ဘၣ်တကိးဒီပုၢ်ဝဲၢ် ညၣ်ဖိကါဝံၤတၢ်, ကါဝံၤဒီးမံယါမး ဒီပုၢ်ဝဲၢ် မ့ၢ်တြီယဲဘၣ်နီၤ, ဝံၤမး, နမူစွါ, ညါခါထံဖးန့ၣ်နီၤ, ဒီပုၢ်ဝဲၢ် အီၣ်ဘၣ်တကိးနီၤ ဝံၤဝံၤလီၤ, မးနီၤ, နဖဲနီၤ ဝံၤကဒီးလံ ဒီပုၢ်ဝဲၢ် အီၣ်ဘၣ်တကိးကိးဂၤ, တနံၤဂီၢ်တနံၤဂီၢ်ဝံၤမး, တၢ်မ့ၢ်တကၠိဘၣ်, နခါဆံဝံၤတပှၢ်ဒီပုၢ်ဝဲၢ်, တၢ်မ့ၢ်တနံၤညါဒီးအခါဆံကဲးနီၤ ဃုမးနီၤ, ကဲ, စးကဲးနီၤ, ညၣ်ဖိစး ပှၤနဖၢလီၤဒၣ်မုၢ်ပှၢ်ခံဘိကဆၢသရၣ်ဒီး ဃုမး, မ့ၢ်ကမ့ၢ်က မ့ၢ်ယဲၢ်ဘျဲၣ်န့ၣ် အဆၢဂ့ၤ အဆၢဂ့ၤတပှၢ်တၢၢ်လီၤ ဒီပုၢ်ဝဲၢ်, မ့ၢ်ယဲၢ်ဘျဲၣ်မုၢ်ပှၢ်ဆၢဒိၣ်ဒီး ဃုမး, ဘၣ်ဒီးနီၤ အီၣ်ဘၣ်တကိးဒီပုၢ်ဝဲၢ်, အီၣ်ယိၤဘူးဝံၤမး, ဝံၤမး, ဝံၤကိးမး, ဝံၤမးနီၤ ဃုမးနီၤ, ဝံၤကိးမး သူထံဘဲမး, ပှၤ, မ့ၢ်သူထံဘဲဝံၤတပှၢ်ဒီပုၢ်ဝဲၢ်, ဝံၤဝံၤဟဲဟဲမး, ဝံၤဝံၤဟဲဟဲလီၤတံၢ်ကျးလီၤဖဲ, ဝံၤမး, ဝံၤကိးမးဒီပုၢ်ဝဲၢ်, မ့ၢ်ညါကိၢ်တတဲာ်တဲာ်တပှၢ်, ညါအတလီၢ်ကရဲနီၤ, ကရဲဘၣ်, ဝဲတံၤဖဲလဲၤဃုအီၣ်ပှၢ်မုၢ်ဆါတဂၤန့ၣ်နီၤ, တဲဒၣ်ညါမဟါအိၣ် 5 ကံလိ 6 ကံလိညါ, ညါကိၢ်လဲၤလဲၤလီၤဒီပုၢ်ဝဲၢ်န့ၣ်, ဝဲညါသ့မး, ဝဲညါသ့တပှၢ်, ညါကိၢ်နၤသ့ၣ်ဖီၣ်ဘူးကိးဘိ, ယမၤဘၣ်, မ့ၢ်ယဒုး, ယဖီၣ်ဘၣ်ညါလွံၢ်ဆိကမိၣ်လၢညါကိၢ်ယမၤညိပာ်ဝဲ, လၢယဲနီၤ ယဖီၣ်နီၢ်ခုမိၢ်တအဲၣ်ယဲဘၣ်, နီၢ်ခုမိၢ်သးကညီၤဘၣ်ယၤမး မ့ၢ်ယၤယၤ, သးကညီၤဘၣ်ဝဲ, ဒိၣ်တၢ်ဂ့ၤကတၢၢ်ဒီး, အဲၣ်ဒိၣ်ကတၢၢ်လီၤမး, အဲၣ်ဒိၣ်ဝဲနီၤ. တၢ်ကညီၤဘၣ်ဒီးပျဲၢ်ဒီးနၢ်ဃုဘၣ်နီၤ. ဝံၤမးဒီပုၢ်ဝဲၢ်, ဝံၤမးနၢမူမး, ညါကမၤကါကညါဆၢတပှၢ်နီၢ်ကမီၤနီၤ, ဖီသ့ဝံၤမးဒီပုၢ်ဝဲၢ်, အသိထံတပှၢ်ဖးန့ၣ်လီၤ, ဝံၤဝံၤဆၢဆၢ, အဘၣ်တကိး, နီၢ်ကမီၤနီၤ, ဒီပုၢ်ဝဲၢ်ယိဘိၣ်မုၢ်ဂၤကိးဒဲးဒီပုၢ်ဝဲၢ်, မုၢ်ဂၤတ့နီၤ, ဝံၤမး, ဝံၤမး, ဝံၤကိးမး, စ့ခါအံၤထံၣ်ထံၣ်တၢ်ဘံလၢအါမးနီၤ. ဘိသၣ်အီၣ်ဝဲကဲလီၤ. မ့ၢ်အဒုးတခိးတၢ်တသၣ်ဒံးနီၤ. အမ့ၢ်လၢဟံၣ်ကၢ်ဒီး ဘၣ်တဲဟံၣ်မးဒီပုၢ်ဝဲၢ်နီၤ, တၢ်တဲဒိၣ်ကဲး, ဝံသးစူၤလီၤ. ကဲဒ်သိးပှၤထိးယဲၢ်ပီၤသီန့ၣ် အီၣ်တၢ်ဟဲလီၤဘျ့ဒိၣ်ဒီးကဲ, နီၢ်ဃုမနီၤ လၢတရူးန့ၣ်လီၤရူးယဲၢ်လီၤနီၤ. မး ဝံကိးမီၢ်ဒီပုၢ်ဝဲၢ်. အီၣ်တၢ်ဆံၣ် အီၣ်တၢ်ဒီးတၢ်အယၤဝဲဘၣ်နၤ. မ့ၢ်ဧါ, နမဲာ်တဃံးန့ၣ် အံသၣ်အယၤဘၣ်နီၤ. လၢပဲလဲၣ်, လၢပဲလၢ်, အဆံၣ်ဒိၣ်နီၤ တၢ်ပကလဲၤတၢ်ခွဲး. အကဲဒ်သိးပသးပှၢ်လၢမးဖိ, သးပှၢ်ဘျီနီၤ အီၣ်တၢ်ဆံၣ်န့ၣ် အဝဲ တဃံးမဲာ်ညီဒိၣ်ကဲး, နီၢ်ဖိသၣ်ခါန့ၣ် ဟးအီၣ်ပိာ်ပိာ်န့ၣ်ဧါ. ပှၤနီၢ်ကီၢ်စးလီၤ. ပှၤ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 , အံၤဘၣ်သးကဘၣ်. မုၢ်ဂၤတ့နီၣ်ဘၣ်နၤ, ဒီပုၢ်ဒီဝဲၢ်နီၣ်ဘၣ်နၤမး. မ့ၢ်နီၣ်ဘၣ်မုၢ်ဂၤတုၤယဲ ဒီပုၢ်ဒီဝဲၢ်ယီၤ, အီၣ်ဘၣ်တကိးဒီပုၢ်ဒီဝဲၢ်, ဝံၣ်မး. ဝံၣ်ကိးမီၢ်, ဘဲကိးမီၢ်. ညၣ်ဖိကသူ ညၣ်ဖိကၢ်လီၤက့ၤကျး. ဝံၣ်မးဃုမနီၤ. ပှၤ န့ၣ်ခါဆံးဖးန့ၣ်ဒီးဝဲ, ဝံၣ်တပှၢ်, ဝံၣ်မးဆါမး. အမါကိးဒီးဝဲ, ဝံၣ်မး, ဝံၣ်လီၤတ့ကျး ဝံၣ်ကိးမီၢ်တနံၤညါ, ဝံၣ်ဝဲတဘၣ်ဘၣ်ညါဘၣ်ဖးယံၤလံနီၤ ဃုမနီၤ, အီၣ်ဘၣ်ထံဝံၣ်တၢ်ဒုးနီၤ, ဝံၣ်မး, ဝံၣ်ဝဲကိးမီၢ်န့ၣ်ဒီပုၢ်ဝဲၢ်, ဝံၣ်ကိးမီၢ်. ပဝဲလီၤဃုဘၣ်ဖးယံၤန့ၣ် မ့ၢ်ဘၣ်ဃုအါ ဃုအီၣ်စှၤယၤတဘၣ်ဘၣ်ဒီပုၢ်ဝဲၢ် လဲၤဟုးပှၤတဘၣ်လၢၤဒီးခီညါ, နီၢ်ဃုမနီၤ. ဝါ, ဝံၣ်တပှၢ်ဒီပုၢ်ဝဲၢ်, အသီၣ်ပျိပျိနီၤ အီၣ်မ့ၢ်လဲၤရိၤရိၤနၤ, နီၢ်ဃုမနီၤ. သးဝံၣ်, ဝါ, ဟဲပျံၤဒီပုၢ်ဝဲၢ်, ညၣ်ဖိတကပၤဒီး ညၣ်ဖိခွါဆံၣ် ညၣ်ဖိကၢ်ဖးန့ၣ်, ဝံၣ်ပှၢ်နီၤ, ဝံၣ်ပှၢ်. မၤဟးအီၣ်တၢ်သုဒ်တဘျဲးနီၤ, တဘျဲးဘၣ်, အီၣ်ညၣ်တဘျဲးဘၣ်. ဝံၣ်မးဒီပုၢ်ဝဲၢ်, ဝံၣ်ဒုးဝံၣ်လီၤတ့ကျးလီၤနီၤ ဃုမနီၤ. ဒီပုၢ်ဝဲၢ်, အီၣ်ဘၣ်တကိး, ဝံၣ်မး. ဘၣ်တကိးဘၢဘၢနီၤ ဒီပုၢ်ဝဲၢ်နီၤ ဝဲ ဝံၣ်ဝံၣ်လီၤ. ဝံၣ်မး. ညါကီးမဲဒီပုၢ်ဝဲၢ် ဖးဒိၣ်နီၤ ညါကီးမဲကျါ ဒိၣ်မးနီၤ ကမနီၤ. ဘူခါန့ၣ် ဒိၣ်မး. သးပှၢ်တဲမ့ၢ်အီၣ်ဘၣ်ဃဲလီၤခိၣ်ဃ့မး, ဃဲလီၤခိၣ်ဃ့ ကဲခိၣ်ဃ့. မ့မ့ၢ်လၢပအီၣ်လၢယိၤဆီညါကၢ်ဒီး ပတဃဲလီၤခိၣ်ဃ့ဘၣ်ဒီပုၢ်ဝဲၢ်, နီၢ်ဖိမးနီၤ. ကၢ်ဆံကၢ်ဆံကျါ မၤလၢထးနီၤ, ကၢ်ကျဲဝဲလၢနီၤ. ဒီပုၢ်ဝဲၢ်, ဝံၣ်ဝံၣ်ဟဲဟဲလီၤ နၢ်ခိၣ်ဘီလၢကၠီ, မ့ၢ်တၢ်ဖိခွါအံၣ်နၢ်ဟီယါမးတဘၣ်လၢၤဘၣ်, ဝံၣ်ကိးဘီလၢလံ. ဟဲလၢဝံၣ်ကၠါလီၤဒီး တၢ်ဖိခွါဝဲအံၣ်နၢ်လဲၤလိာ်နၤ, ဒိၣ်ဟဲဒိၣ်ဒိၣ်, ညၣ်ကိၢ်လီၤဒီးဝံၣ်တၢ်လီၤ. နဒိၣ်ဘိနီၤ. ဝံၣ်သိမး, ဆၢမး ဆၢဝံၣ်သိ, နမူ ဝံၣ်သိဆၢနမူဒီပုၢ်ဝဲၢ်, အဘၣ်တကိးဂၤနီၤ, တနံၤဂီၢ်တနံၤဂီၢ် ပၢတၢ်ဘၣ်ဆိၣ်ဂ့ၤမးနီၤ ဃုမနီၤ, ဘၣ်ဆိၣ်ဂ့ၤကိးမုၢ်နံၤ. လၢဃီဒီး လၢမုၢ်ယဲၢ်နံၤ ကန့ၣ်ယိၤသ့ မုၢ်ယဲၢ်နံၤမုၢ်ဃုနံၤ, တနွံနံၤယိၤန့ၢ်ခံဘျီမးဒီပုၢ်ဝဲၢ်, ပမ့ၢ်တယိၤစိးဒၣ်ဘၣ်မး. လၢယိၤမဟါမ့မ့ၢ်ခံဖျၢၣ်ဒ်န့ၣ် အါဘၣ်စဲးနီၤ ဃုမနီၤ. အံၤဝံၤဖျၢၣ်န့ၣ် တဘိဆံဘျဲၣ်မး, မ့ၢ်ဒီး, ထံကျါလီၤ, အသွါဘၣ်နီၤ. ညါဂီၤမ့ၢ်ကါ, ဝံၣ်သိဆၢနမူ, ဝံၣ်မးဒီပုၢ်ဝဲၢ်, အဘၣ်တကိးကိးဂၤနီၤ, အသိသိ, လၢလၢအဘီၣ်နီၤ, ဂီၤဒီး, ပှၤပှ့ၤတပှၢ်, ဆၢမးနီၤ, ညါဆၢကွဲၢ်နီၤ, ဆၢမး ဝံၣ်မး, ဝံၣ်သိမးဒီပုၢ်ဝဲၢ်, အမ့ၢ်ညါဖိဒုးအီၣ်ဒုးကယုၢ်စဲးနီၤ ဃုမနီၤ, ဒီးဃ့ဒီးကွဲးနီၤ, နာ်က့ပအီၣ်ဘၣ်တကိးဘၢဘၢနီၤ ဒီပုၢ်ဝဲၢ်နီၤ. ဝံၣ်မး. ယဟးဘျီကီၢ်ဆံသၣ်သံးလၢပျီမး. ယတနီၣ်ဘၣ်ကီၢ်ဆံသၣ်နီၢ်ဆါမးန့ၣ်, ဘၣ်ကီၢ်ဆံသၣ်အီၣ်ဘူၣ်သ့လံနီၤ, အီၣ်မ့ၢ်သ့ဒ်သးအိၣ်ဖျဲၣ် 50 ဖျဲၣ်ယဲၢ်မး. သၣ်ဖးဒိၣ်န့ၣ် သးတမံၤနဘျီ, အမံၤတဘၢမးနီၤ, ဒ်သိးပတူၢ်အိၣ်န့ၣ်နီၤ အတမံၤနီတဘျီဘၣ် တုၤလၢမံၤလီၤမံမးမံၤ မံမးမံၤမး, ပှၤကျါန့ၣ် မံၤလီၤမံၤချုးလီၤခံဒီးတူၢ်အါမးနီၤ, လၢခီဘ့ၣ်ပူၤ ဒီပုၢ်ဝဲၢ်, အဘၣ်တကိးနၤဝဲ, ညၣ်ဖိခိၣ်သၣ်ဒ်သိးက့ၤမး. ညါဂီၤမ့ၢ်ကါဝံၣ်မး, ဝံၣ်မး, အသိ, ဝံၣ်မးဘဲမး, တၢ်ဘီဘီလၢယိၤဝဲယဲနီၤ, စံဘျီနီၤ, အဘိသးဃုဝဲဒၣ်, ဝံၣ်ဟံၣ်မုၢ်ဘၣ်, အဝဲဒိလံဘၣ်ဒီးဘၣ်သးဟး, အဘၣ်သးဟးယၤ အီၣ်ဘၣ်တကိးနီၤတဝဲ, ဝံၣ်မး, ဝံၣ်ကိးမီလီၤဝဲဒုး, အီၣ်ဘၢဘၢလီၤနီၤ, တၢ်ဘ့လၢ်တအါလဲၣ် ခိၣ်မး. အမ့ၢ်စ့ၢ်ကီးတၢ်ယၤဘၣ်, စ့ဘၣ်ကိး, စ့ဘၣ်ကိး, အီ, နမ့ၢ်လၢစ့ဆွဲန့ၣ်, ဒီးယအီၣ်စ့တၢ်လိာ်ဝဲလဲၣ် စ့စ့ပၣ်. ညါလူန့ၢ်မးတဘိနီၤ. မ့ၢ်မးလၢၤဘၣ်, မ့ၢ်ကမီအီၣ်ဘၣ်တကိး, မ့ၢ် ဒီပုၢ်ဝဲၢ်အီၣ်ဘၣ်တကိး, ဝံၣ်မး. ဝံၣ်ဝံၣ်လီၤနီၤ ကမီနီၤ. ယၤဒ်သိး အဝဲဒၣ်လၢညါခါ ယပီၤဒ်သိးန့ၣ် ယအီၣ်မ့ၤဒ့ဝံၣ်ဘျီဒီးအကဲ ပဟးတဲမ့ၢ်သီၣ်ကၢယအီၣ်မ့ၤဒ့ဝံၣ် ယၤဘၣ် အီၣ်မ့ၤနၤ ဝံၣ်အသ့ၣ်မးဘျဲသ့ဘၣ် ဒ်သိး အဖိနီၢ်ဆံးခါန့ၣ် ဖိမ့ၢ်ဟီၣ်န့ၣ် အီၣ်မ့ၤဝးပှၢ်တဃဲၤယဲဒၣ် အီၣ်ကရီမ့ၤတချ့ဘၣ် တၢ်နီၢ်ခုမိၢ်ဝဲဖိမ့ၢ်ဟီၣ်တအီၣ်ကရီမ့ၤဒီး ဖိဒ့ဟီၣ်အီၣ်မ့ၤဒ့ဝံၣ်, အဖိမ့ၢ်ဟီၣ်မ့ၢ်အီၣ်မ့ၤတအယးလၢၤဒီး အညီနုၢ်မ့ၢ်မၤယဲန့ၣ်မး အညီနုၢ်ကဲန့ၣ်လီၤ, မ့ၢ်ဒီး ယဲဒၣ်ယအီၣ်မ့ၤတအယးဖိမ့ၢ်ဟီၣ် ဘၣ်ဆၢထၢၣ် ဘၣ်က့ၤကၠီထီၣ် ယဲန့ၣ်မး နလီခီသီၣ်လၢဟီလီၤ, မ့ၢ်ဧါ. အညီနုၢ်နီၤ, အကျဲဝဲဒၣ်နီၤ, အမိၢ်သးမ့ၢ်ကါ, ဒီပုၢ်ဝဲၢ် အဘၣ်တကိးဝံၣ်မး, ဝံၣ်ကီးမီ, ဝံၣ်ကီးမီဘဲကီးမီ. တၢ်တိာ်ထံတပၢၤဖးန့ၣ်နီၤ, ဖးန့ၣ်, မ့ၢ်ဘၣ်ဒ့ဃုတဘၣ်ဘၣ်, မ့ၢ်ဘၣ်ဘၣ်, ဒီပုၢ်ဝဲၢ်, အဘၣ်တကိး, မ့ၢ်, ဝံၣ်မး. အီၣ်ဟုၣ်ဒီးတၢ်ဖု မီၤကၢၢ်ထံမ့ၢ်အမ့ၢ်ကၢ်ဝဲလဲၣ်. ဖုကစၢ်ဒိၣ်ဝဲ, ဖုဖိဒိၣ်ခွါယဲ, ဖုလဲၤလၢကျဲဖိကျိၤ. ဝံၣ်ကိးမီၢ်ဒီပုၢ်ဝဲၢ်. ဝံၣ်မးဘဲမး, ဘဲမး, ဝံၣ်မး. ဆၢနၢမူ, လဲၤလီၤဒိနၢ်မူဒီးနီၢ်ခုမိၢ်မုၢ်ဆါ, ဘၣ်လၢမ့ၣ်အူပံၤ, ထါတသီၣ်ယဲဘၣ်တဝဲ. အခိၣ်ခံသိမးနီၤ, သိဒီး, ညါကမၤအီၤဒံးတကးဒံးဒီးဝဲ, ဝံၣ်တပှၢ်, နကးကၢ်နမူတပှၢ်နီၢ်ခုမိၢ်နီၤ, ဝံၣ်ဝံၣ်ဟဲဟဲဒီးဝဲ, မ့ၢ်ဒၣ်တူၢ်တပၢၤတဖၣ်န့ၣ်, ခုမိၢ်, ဝံၣ်ဝံၣ်လီၤနီၤ. ပှၤကျါန့ၣ် ယိၤထံလၢသူမဲာ်ကျိန့ၣ် ဝဲဒံမးဒံ ဒံမးဒံ ဒံမးဒံ ဒံမးဒံ, အမ့ၢ်တုၤနီထံဘၣ်စ့ ယလဲၤအိၣ်တနံၣ်တိတဘိဒီး ယထံၣ်ပှၤလါန့ၣ် ညၣ်ကွၢ်မဲာ်လီၤ, ညၣ်ကွၢ်, န့ၣ်တုၤဒုးဒီး သူပံဒ်သိးပဆဲပူၤစဲးဒီး ယထံၣ်တဘိ ယမၤတန့ၢ်အီၤဘၣ်, ကး ကီဘၣ်ခုမး, ဂ့ၤစံခါလါဖဲမဟါဖဲလဲၤဃုအီၣ်တၢ်န့ၣ်ဒီး ဖဲပတ့အီၣ်တၢ်ဂီၤထံးန့ၣ်ဒီး ထီၣ်စံးတၢ်ထီၣ်ထီၣ်ထီၣ်လူၤတကဲလၢၤ ယထံၣ်အီၤဆိဘၣ်ဒ်အခိၣ်တိ, အဝဲသ့ၣ်ဖိဝဲလါ, ဝဲထံၣ်လီၤဝဲထံၣ်ယၤ, ဝ့ၢ်မၤဘဲမးလီၤဝဲ, ပှၤတ့ကျး, ပှၤတ့ကျးလီၤဒီပုၢ်ဝဲၢ်, ညၣ်ဖိတနံၤအီၣ်လၢပျီ, ဝံၤဝံၤလီၤ, တနံၤညါပတ့အီၣ်လၢလဲၤကၠီလီၤ, ဝံၤဝံၤနီၤ ဃုမနီၤ, အတဂၤတဆံတဘိလီၤနီၤ. လၢပှဲၤသးသီလီၤမံၤညါ, ညါလုၢ်ညါဆၢမး, ဆၢမးဒီပုၢ်ဝဲၢ်. ဝံၤဝံၤတကးကးဒီး ကမီၤတနံၤညါဒံး. ဝံၤဝံၤကးကးလီၤ. ပှၤ ဝံၣ်ဖးန့ၢ်ဒီပုၢ်ဝဲၢ်. တနံၤညါဝံၣ်လီၤတ့ကျးကဒီးလံ, နီၢ်ခုမနီၤ. ဒဲးမး. ကွံာ်လၢနၢၤဘၣ်ဘၣ်ဒီး ဘၣ်အံၣ်ညၣ်ဃံမ့ၢ်ဘျဲးကဲနီၤ, အံၣ်မ့ၢ်ဘျဲးသၢအါ, လၢထၢလီၤသးချၢဃံကဲဝဲလဲၣ်, ဒ်အီၣ်တၢ်ဒီဘူၣ်တပၤဒီး, လၢပှၤအဃံဒိၣ်တဲာ်, န့ၣ်အီၤဒ်အီၣ်တဖျၢၣ်လီၤ, ယမိၣ်သးအီၣ်တၢ်ထံၣ်မီၤဘၣ်ညါဒီးယဲတဘၣ်. နကဘၣ်ဒဲးဒီး, ဆိကမိၣ်ဘၣ်ဒီး မိၢ်ထံကျိးဒ်လၢၤဘၣ်ဒီးဘၣ်, လၢၤဘၣ်, တၢ်, ဟဲဒၣ်တိစ့ပၢၤဘၣ်ဂီၢ်လဲၣ်တဝဲ, ဟဲဖးန့ၢ်ဒီး, တၢ်တိစ့ပၢၤ မၤလၢပှ့ၤဝံၤဟဲဟဲနီၤ ကမနီၤ, ဝံၤမး, ဆၢမး, ဝံၤတပှၢ်ဒီးပှဲၤ, ဝံၤကိးမး, ဝံၤမးညါဝဲမ့ၢ်ခိၣ်သၣ် ပှၤ ညါခါဆံးပှဲၤ, ခါဆံးတကဲးနၤသ့ဝံၤမးဒီးပှဲၤ. ခါပာ်မ့ၢ်အါ, ခါပာ်မ့ၢ်အါနၢမူဒိၣ်နီၤ, နၢမူဒိၣ်ဒီး နီၢ်ဘၣ်လၢနီၢ်ဖိသၣ်ခါဒီးနီၤ ဃုမီၤ, နယိထံသူမဲကျိန့ၣ်, ယိညါတဲသ့, လဲၤတဘၣ်နီၢ်ဒိၣ်တဘၣ်နီၢ်ဒိၣ်န့ၢ်ဒၣ်ဒီဒူၣ်, ပှၤဟဲနၤက့ဘၣ်, ညါန့ၣ်ခံဘိသၢဘိ, ဟဲကျိန့ၣ်, ပှၤနီၢ်ဒိၣ်ဃိညါဘျီန့ၣ် ညါနဃိတအိၣ်ဘၣ်ဃိကျိန့ၣ်, ပှၤဟဲနၤက့ဘၣ် ဆိကမိၣ်သးနဲန့ၣ် ယိၤညါသ့ယၤန့ၣ် နညါအါဒ်ကဟဲပှၤဘိ, ပှၤဟဲနၤဘၣ်သ့, ဘၣ်ဒီး, ဆိကမိၣ်ဃိတဘၣ်, လၢ, ယနညါသၢဘိယဲ, ဃိတဘိ, ပာ်တီဒံး ဟဲက့ၤဝံၤအီၣ်ဘၣ်ဂ့ၤမိၢ်ဒံး, ဝဲကျးဃိလၢကၠီ, ဟဲက့ၤဝံၤအီၣ်ဘၣ်နီတဘိဘၣ် တၢ်န့ၣ်က့ၤကွဲးဒၣ် ဃိဝဲဒၣ်ဝံၤဘျီကယူၤဒီးဝဲဒၣ်, တုၤလၢဃိဝဲဘျီတၢ်ချ့သးဘျီယူၤဝဲတကဲန့ၣ်, ယူၤညါသ့မး, ယူၤညါမုၢ်ဟါန့ၣ်, မုၢ်ဟါန့ၣ်, နနီၢ်ဖိသၣ်ခါလဲၤဒီးတကွဲး နီၢ်ညါတပှဲၤသိးတကိးနီတဘျီဘၣ်, ဒ်သိးဟးယူၤဝဲထံန့ၣ်, ယယူၤခးအီၣ်ညါသ့ဘၣ်, ယၤန့ၣ်မး, မ့မ့ၢ်ဒ်သိးလၢဟးဘၢအီၣ်ဒ်ဘီဒီး ပှၤမၤယၤတနၢၤဘၣ်မး, မ့မ့ၢ်ဒ်သိးလၢ ယူၤခးညါမၤပညီတနၢၤဘၣ်. ခါဘျီဒီး ယူၤခးန့ၣ်ကဲနီၤ, ပန့ၢ်ပန့ၢ်ကဲလီၤ ပနီၢ်ဒိၣ်လံနီၤ ပသးပှၢ်လံနီၤ, ဖိသၣ်ခွါပှၢ်လံ, သးပှၢ်တၢ်ကမဲပီကလဲၣ်, ဝံၣ်မးဒီးဝဲ, ဝံၣ်မးဘဲမးဆၢမး. ဝံၣ်ဝံၣ်ဆၢဆၢနီၤ ကမနီၤ, ဂီၤန့ၣ် ဂီၤဝံၣ်က့ၤမးနီၤ, ဒီပုၢ်ဝဲၢ်, ဝံၣ်မးအီၣ်ဘၣ်တကိး, ပှၤ, ဟဲတပှၢ်တၢၢ်န့ၣ် ဒီပုၢ်ဝဲၢ်, ဖးန့ၢ်လီၤအံၤ, ဖးဖိကိးလံ, ဖးဖိကိးလီၤလံ မုၢ်ဟါထီၣ်လီၤလံ ဒီပုၢ်ဝဲၢ်, ခါဒ်မ့ၢ်ခံဆီထီၣ်ဒီးလံ, ယသးပှၢ်ထီၣ်လံမး နီၢ်ကမနီၤ, မုၢ်လီၤနုာ်လံမး, မုၢ်လီၤနုာ်ခါဒီပုၢ်ဝဲၢ်, နာ်က့မုၢ်လီၤနုာ်နၤ တၢ်သးသယုၢ်လၢဒီပုၢ်ဝဲၢ်ဒ်တလၢာ်ဘၣ်နီၤ, မ့ၢ်ယၤကမ မ့ၢ် ယအီၣ်ညၣ်ကမ့ၢ်ခိၣ်သၣ်ဃံသိမးန့ၣ်ဒီး ညၣ်ကမၤခိၣ်သၣ်ဃံန့ၣ်နီၤ, အဝံသိမး ညၣ်ကမၤခိၣ်သၣ်ဃံအဝံသိလၢအဒိၣ်ကျါ, အဝံမးလီၤ အိၣ်ဒၣ်ဃံဘီနီၤ, အဝဲဒိၣ်ကျါ ကမီၤ, ထီၣ်ကိးလံဖဲညါနီၤ, ထီၣ်ကိးလံဒီပုၢ်ဝဲၢ်, ယပိာ်ဘိၣ်အဘျီထီၣ်ကိးထီၣ်ကဒါလီၤဝဲ, ကနၣ်ဒီးဃဲဃဲနီၤ ကမနီၤ, ကနၣ်မုၢ်မ့ၢ်ယဲနီၤ. အသ့ပဒီပုၢ်ဝဲၢ်, အမ့ၢ်ယဲ, အမ့ၢ်ဆူ, ပဒီပုၢ်ဝဲၢ်လၢအိၣ်ယံၤအိၣ်ယီၤတနီၤနီၤဒီးဘၣ်ခဲ, အဝဲတကနၣ်ဘၣ်ထီၣ်ကိးဘၣ်အိၣ်ကဲနီၤ, ဖီတၢ်ဖံးတၢ်မၤနီၤ, တနၣ်ကဒီးခီခီ, နကမနီၤ, အမ့ၢ်ဒ်ယံၤလီၤတ့ကျါလီၤနီၤ, အမ့ၢ်တဆူကဲဘၣ်, အဝံၣ် ဟဲယူၤတဂ့ၤ, တၢ်ယကွၢ်မံၤတၢ်ယၤလဲၣ်, ဘၣ်ယူၤဝဲယဲန့ၣ်. ဒီပုၢ်ဝဲၢ်, ဝံၣ်ဝံၣ်ကးကးဒီးနံၤညါဖးန့ၣ်, မိၢ်ဂ့ၤလဲၤထံဒုးတလၢာ်ဘၣ်ဒီပုၢ်ဝဲၢ်နီၤ, မိၢ်ဂ့ၤလဲၤထံဒုးအိၣ်တၢ်ဒၣ်ဒီဒူၣ်လီၤ, မ့ၢ်လၢတၢ်သူထံဒုး, ကျါနၤ, နတကဲမၤခိၣ်လါလီၤဒီပုၢ်ဝဲၢ်နီၤ. ဝံၣ်တပှၢ်မိၢ်ဂ့ၤတိၢ်တိၢ်, တၢ်သူထံပၢၢ်နီၢ်ဃုမနီၤ, ဝံၣ်ဟဲဟဲလီၤဒီပုၢ်ဝဲၢ်, ဝံၣ်မးဆၢမးနမူမး, အတံၢ်ကျါဒီး, ဝံၣ်တိၢ်ဆၢနမူဝဲ, ဝဲအံၤတၢ်ထီၣ်ဘး, တၢ်ဖီဆၢထီၣ်ဘး, ဝံၣ်ထီၣ်ဘးနီၢ်ဃုမနီၤ, ထီၣ်ဘးပြး ဝံၣ်လဲၤလဲၤလီၤဒီပုၢ်ဝဲၢ်, ညၣ်ဖိကၢ်သၢကၢ်န့ၣ် ကသ့ဝံၣ်ဖးန့ၢ်လီၤ ဒီပုၢ်ဝဲၢ်, ကျါနၢ်နီၤ သၢကၢ်ဒီး, ဝဲဒုးနီၢ်ဃုမိၢ်နီၤ, ညၣ်ဂီၤမ့ၢ်ယဲၢ်ကၢ်န့ၣ်, ယဲၢ်ဘိ, ညၣ်ဂီၤမ့ၢ်ယဲၢ်ဘိ ညၣ်ကမၤ 10, နီၢ်ဘၣ်ဘိလဲၣ် ညၣ်ဂီၤမ့ၢ်, နီၢ်ဘၣ်လၢၤဘၣ်, ညၣ်ဂီၤမ့ၢ်မ့ၢ်အီၣ်ဘၣ်တဘိ, ယဲၢ်နၤတဘိလဲၣ်, ခံဘိဘၣ်ဒီးခံဘိ, ဘၣ်ခံဘိဘၣ်ဒီး, အီၣ်ဘၣ်အါလၢညၣ်ကမၤ ဝံၣ်တပှၢ်ဒီပုၢ်ဝဲၢ်, တၢ်မ့ၢ်ဒုးတၢ်သီၣ်တၢ်သဲဒိၣ်တကဲးနီၤ ဝံသးစူၤနီၤ ပအီၣ်မ့ၤလၢဟံၣ်ခီၣ်ထံးကဒ်နီၤ, ကဲဒီပုၢ်ဝဲၢ်နီၤ, တနံၤညါဒုးဃုအီၣ်ဃုအီမုာ်မးနီၤ, အဝဲဒုးအီၣ်အီဝံၣ်တပှၢ်ဒီပုၢ်ဝဲၢ်, အဝဲဒုးအီၣ်အီဝံၣ်လံဒီပုၢ်ဝဲၢ်နီၤ, နံၤညါဒုးပကမၤကတၢၢ်ကဒီပုၢ်ဝဲၢ်နီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်န့ၢ်တဖၣ် ကမူခိၣ်နီတစဲးနီၤ ဒီပုၢ်ဝဲၢ်နီၤ, ကိး like ကိး share တမူတကိးကွၢ်လၢ subscribe န့ၢ်ဝဲနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ် ဆိၣ်ချ့ကိးဂၤဒဲး, สวัสดีค่ะ.